ဟါလၢအဂ့ၤကိးဂၤဒဲးလီၤ. ပစံးဘျုးကစၢ်ယွၤဒိၣ်မး လၢတဟါညါအံၤ ပအိၣ်ဒီးတၢ်အခွဲး လၢပကဘၣ်လၢကစၢ်အမဲာ်ညါ လီၤဆီဒၣ်တၢ် လၢပကဟံးန့ၢ်ဒီးမၤလိဘၣ်ကစၢ်ယွၤအကလုၢ်ကထါ, ဒီးတၢ်လၢကစၢ်အကလုၢ်ကထါန့ၣ် တနံၤညါအံၤ ပမ့ၢ်ကွၢ်လၢလံာ်ဧ့ၤဘြံၤ အဆၢဒိၣ် 1, အအံၤမ့ၢ်တၢ်တခါလၢတနံၤအံၤကတိၤတၢ်ဒီးပှၤ လၢပဘၣ်ပာ်သူၣ်ပာ်သးအီၤ လၢအမ့ၢ်ဝဲဒၣ် လၢမိၢ်ပၢ်လၢပလၢၢ်သ့ၣ်တဖၣ်ဒ်န့ၣ် ခီဖျိလၢဝံသ့ၣ်တဖၣ် ဒီးခီဖျိလၢ ကစၢ်ယွၤကတိၤတၢ်ဒီးအဝဲသ့ၣ်တဖၣ်အဃိန့ၣ် မ့ၢ်ပှၤသ့ၣ်တဖၣ် လၢထံၣ်ဘၣ်ကစၢ်ယွၤ ဒီးကစၢ်ယွၤတၢ်ဘၣ်သး ဒ်လဲၣ်ဒ်လဲၣ်န့ၣ် အဝဲသ့ၣ်တဖၣ်သ့ၣ်ညါဘၣ်ဝဲန့ၣ်လီၤ. ဘၣ်ဆၣ်လၢပဝဲမုၢ်မဆါတနံၤ ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်အဂီၢ်န့ၣ် ယကဖးဝဲဒၣ် ဒ်လံာ်ဧ့ၤဘြံၤ 1 အဆၢဖိ 1 တဲလဲၣ်, ယွၤကတိၤတၢ်ဒီးပၢ်သ့ၣ်လၢပျၢၤအါတီၤ ဒီးအါကျိၤလၢဝံတဖၣ်ဘၣ်ဆၣ်ဒီး လၢနံၤကတၢၢ်တဖၣ်အံၤ ကတိၤတၢ်ဒီးပှၤ, လၢနံၤကတၢၢ်အံၤန့ၣ် ယွၤကတိၤတၢ်ဒီးပှၤ လၢအဖိခွါ လၢအပာ်အီၤလၢပှၤန့ၢ်ဘၣ်သးတၢ်ခဲလၢာ် ဒီးတ့ဟီၣ်ခိၣ်စ့ၢ်ကီးလၢအီၤလီၤ. အဝဲဒၣ်မ့ၢ်အလၤကပီၤအတၢ်ကပြုၢ်ကပြီၤ, ဒီးအကစၢ်မိၢ်ပှၢ်အက့ၢ်အဂီၤ လီၤတံၢ်လီၤဆဲး, ဒီးစိာ်ထီၣ်ကယဲၢ်တၢ်ခဲလၢာ်လၢအကလုၢ်အစိအကမီၤ, ဒီးမၤစီကွံာ်ပတၢ်ဒဲးဘးလၢအကစၢ်ဒၣ်ဝဲဝံၤဒီး ဆ့ၣ်နီၤလၢတၢ်ကဟုကညီၢ်တဂၤအစုထွဲလၢတၢ်ထီၣ်ထီ, ဒီးဂ့ၤန့ၢ်ကလူးတဖၣ်ထဲသိးဒီးအမံၤလၢအန့ၢ်ဘၣ်သးန့ၣ် ဂ့ၤန့ၢ်အဝဲသ့ၣ်အမံၤတက့ၢ်လီၤ. တနံၤညါအံၤန့ၣ် ပဝဲသ့ၣ်တဖၣ်လၢအမ့ၢ်ဒၣ် ပှၤအိၣ်ဘၣ်လၢမုၢ်မဆါတနံၤလၢပကိးဒၣ်လၢ တၢ်ဆိၣ်ဂ့ၤအဆၢကတီၢ်အံၤအီၤန့ၣ် ပဝဲသ့ၣ်တဖၣ်ကစၢ်ယွၤကတိၤတၢ်ဒီးပှၤ ခီဖျိလၢ ပှၤနစၤရ့းဖိယ့ၣ်ၡူးခရံာ်, ခီဖျိလၢအကလုၢ်ကထါ, ဒီးခီဖျိလၢလံာ်စီဆှံ လၢပဝဲသ့ၣ်တဖၣ်ပကမၤလိအီၤန့ၣ်လီၤ. အဃိတနံၤအံၤတၢ်အိၣ်သးသ့ၣ်တဖၣ်ကဆီတလဲဝဲဒၣ် တခါဘၣ်တခါ, တၢ်အိၣ်သးသ့ၣ်တဖၣ် ကဟဲထီၣ်အလွဲၢ်ကလုာ်ကလုာ်လီၤ. ကဟဲဒံး, ဘၣ်ဆၣ်ပကမၤဂၢၢ်မၤကျၢၤဆိ, တဟါညါတချုးလၢပလဲၤဒ်လၢကစၢ်ကလုၢ်ကထါဘၣ်ဒီး ပကဖးမးသဲအဆၢဒိၣ် 5 အဆၢဖိ 18, ကဲဖးကွၢ် မးသဲအဆၢဒိၣ် 5 အဆၢဖိ 18, အအံၤပှၤတနီၤနီၤရူးဝဲဒၣ်ဘၣ်, ဘၣ်ဆၣ်ပဝဲသ့ၣ်ကိးဂၤဒဲး ပမၤကဘၣ်အဂီၢ် ပကအိးထီၣ်သကိး တဲဝဲဒၣ်ဒ်လဲၣ်, မူခိၣ် ဂ့ၤဒ်အံၤ, ယစံးဘၣ်တဲဘၣ်သုတီတီအံၤ, မူခိၣ်ဒီးဟီၣ်ခိၣ်အံၤ တချုးဒံမုၢ်ဒံဖျိးဒံးဘၣ်ဒီး, လံာ်တၢ်မၤလိာ်အဖျၢၣ်ဆံးတဖျၢၣ်မ့ၢ်ဂ့ၤ, အနၢၣ်ဖိတနၢၣ်မ့ၢ်ဂ့ၤ, တချုးလၢထီၣ်ပှဲၤထီၣ်ဒံးဘၣ်ခဲလၢာ်ဒီး, တဟးဂီၤဘၣ်ဝဲဘၣ်. အအံၤကစၢ်ယွၤ အတၢ်အၢၣ်လီၤတၢ်ဒီးပဝဲသ့ၣ်တဖၣ် လၢကစၢ်ယွၤအတၢ်အၢၣ်လီၤ တဟးဂီၤဝဲဘၣ်. ဖးအသီတတီၤ, ဧ့ၤဘြံၤ 6:18, ပကကွၢ်သကိး တဟါညါအံၤ ပကအိးထီၣ်ဝဲဒၣ်ယွၤအတၢ်အၢၣ်လီၤတတီၤတတီၤလၢ တၢ်ဂၢၢ်တၢ်ကျၢၤ, တနံၤညါအံၤတၢ်မနုၤမးမ့ၢ်တဂၢၢ်မ့ၢ်တကျၢၤဘၣ်ဆၣ်န့ၣ် ပကစၢ်ယွၤ အိၣ်ဒီးအတၢ်အၢၣ်လီၤတီသ့ၣ်တဖၣ် လၢတနံၤအံၤပှၤလၢစူၢ်က့ၤနာ်က့ၤအီၤအဂီၢ်, လၢမ့ၢ်ပှၤလၢအတဆီတလဲဝဲနီတဘျီ, လၢပှၤလၢအဃုအီၤ ဒီးပှၤလၢအသန့ၤသးလၢအီၤသ့ၣ်တဖၣ်အဂီၢ်န့ၣ်, ကွၢ်ဖဲဧ့ၤဘြံၤ 6 ဆၢဖိ 18 န့ၣ် တဲဒၣ်ဒ်လဲၣ်, ဒ်သိးမ့ၢ်တၢ်ဂၢၢ်တၢ်ကျၢၤခံမံၤ လၢယွၤကတိၤကဘျံးကဘျၣ်တသ့ဘၣ်တတးဒီး, ပှၤလၢအဃ့ၢ်ပူၤဖျဲး ဒ်သိးအမၤန့ၢ်တၢ်မုၢ်လၢ်အိၣ်လၢအမဲာ်ညါပဝဲဒၣ်အံၤ, ပကန့ၢ်ဘၣ်တၢ်ခုၣ်တၢ်မုာ်ဖးဒိၣ်လီၤ. ကစၢ်အသးတလီအသးကိာ်ဘု ပှၤလၢအအိၣ်လၢယမဲာ်ညါ ကန့ၢ်ဘၣ်တၢ်ခုၣ်တၢ်မုာ်, ဒီးပှၤလၢအအိၣ်လၢယပူၤသ့ၣ်တဖၣ်အံၤန့ၣ် ကစၢ်ယွၤအကလုၢ်တီဝဲဒၣ်န့ၣ်လီၤ. ဒီးတကးဒံးဘၣ် ကစၢ်ယွၤအတၢ်အၢၣ်လီၤ လၢပဝဲသ့ၣ်တဖၣ်ဒ်စီၤဒၤဝံး အဝဲဒၣ်ပာ်ဖျါဝဲအသိးစ့ၢ်ကီး ပကကွၢ်စ့ၢ်ကီးတနီၤ လၢပဝဲသ့ၣ်တဖၣ် ပကဟံးန့ၢ်ဝဲဒၣ် ကစၢ်ယွၤအတၢ်မ့ၢ်တၢ် လၢပဝဲသ့ၣ်တဖၣ် ပကလဲၤသကိးတၢ် လၢပကဟံးန့ၢ်သကိးသးတၢ်ဂံၢ်တၢ်ဘါန့ၣ် ပကဖးကွၢ်ဝဲဒၣ် တၢ်စံးထီၣ်ပတြၢၤ 119 အဆၢဖိ 97, 98, 99, 100, ပမ့ၢ်ထံၣ်ဒီးပကဖးသကိး ယွၤအတၢ်အၢၣ်လီၤသ့ၣ်တဖၣ်န့ၣ်တက့ၢ်. တဲဝဲဒၣ်ဒ်လဲၣ်, ယအဲၣ်ဒိး ထါစံးထီၣ် 119 အဆၢဖိ 97, 98, 99, 100 တဲဝဲဒၣ်ဒ်လဲၣ်. ယအဲၣ်ဒိးနတၢ်သိၣ်တၢ်သီန့ၣ်ဆံးဒိၣ်လဲၣ်. ယဆိကမိၣ်တၢ်လၢအဂ့ၢ်အကျိၤသ့သ့တနံၤလီၤ. နတၢ်မၤလိာ်တဖၣ် ဒုးကူၣ်သ့ထီၣ်ယၤအါန့ၢ် ယဒုၣ်ယဒါတဖၣ်တက့ၢ်လီၤ. အဂ့ၢ်ဒ်အံၤ, အိၣ်ဒီးယၤလီၤထူလီၤယိာ်လီၤ. ယနူပၢၢ်ယနၢ်ပၢၢ်တၢ်အါန့ၢ် ပှၤသိၣ်လိယၤခဲလၢာ်တက့ၢ်လီၤ. အဂ့ၢ်ဒ်အံၤ, ယဆိကမိၣ်လၢနတၢ်အုၣ်အသးတဖၣ်အဂ့ၢ်အကျိၤလီၤ. ယနၢ်ပၢၢ်တၢ်အါန့ၢ်ပမိၢ်ပပှၢ်တက့ၢ်လီၤ. အဂ့ၢ်ဒ်အံၤ, ယတိၢ်န့ၢ်ဖံးဃာ်နတၢ်မၤလိာ်တဖၣ်လီၤ. တၢ်လၢတၢ်အိၣ်ဒီးဖးကစၢ်ကလုၢ်ကထါအံၤန့ၣ် မ့ၢ်တၢ်လၢပှၤတၢ်ကူၣ်သ့ ဒုးနၢ်ပၢၢ်ပှၤတၢ်အါန့ၢ်ပှၤသူၣ်က့သးပှၢ်သရၣ်သမါလၢအသိၣ်လိပှၤ ဃုာ်ဒီးပဒုၣ်ပဒါသ့ၣ်တဖၣ်ဒၣ်လဲာ်လီၤ. အဃိတနံၤညါအံၤန့ၣ် တၢ်အဂၤတအိၣ်ဘၣ် လၢပဝဲပှၤစူၢ်က့ၤနာ်က့ၤတၢ်အဂီၢ် အိၣ်ဒၣ်ကစၢ်ယွၤကလုၢ်ကထါလီၤ. အဃိန့ၣ် တနံၤညါပကွၢ်ကဒီး လံာ်ယိၤဟၣ်အဆၢဒိၣ် 1 အဆၢဖိ 3 လီၤန့ၣ် ပမ့ၢ်ဖးဝဲဒၣ်ဖဲန့ၣ်န့ၣ် ပကထံၣ်ဘၣ်ဝဲဒၣ် ကစၢ်ယွၤအတၢ်မ့ၢ်တၢ် လၢတနံၤညါအံၤ တဲဝဲဒၣ်စ့ၢ်ကီး ပကထံၣ်ဘၣ်ဝဲဒၣ်ဖဲန့ၣ်န့ၣ်လီၤ. တဲဝဲဒၣ်ဒ်လဲၣ်. တၢ်ခဲလၢာ်ခဲဆ့အံၤ ကဲထီၣ်ဝဲလၢအစုပူၤ, ဒီးတၢ်လၢအကဲထီၣ်ဝဲန့ၣ် တကဲထီၣ်ဘၣ်လၢအစုပူၤဒီး တအိၣ်ဘၣ်နီတမံၤဘၣ်. ပထံၣ်ဘၣ်ဝဲဒၣ် ဖဲကစၢ်ယွၤအတၢ်အၢၣ်လီၤသ့ၣ်တဖၣ် လၢပဝဲပှၤစူၢ်က့ၤနာ်က့ၤတၢ်အဂီၢ်န့ၣ်လီၤ. ဒီးပကကွၢ်လၢလီၢ်ခံကတၢၢ်တတီၤ, ဒီးပကလဲၤဝဲဒၣ်လၢတၢ်မၤလိကစၢ်အကလုၢ်ကထါ, ဒ်သိးပဝဲသ့ၣ်တဖၣ်စ့ၢ်ကီးန့ၣ် ပကမ့ၢ်ပှၤသ့ၣ်တဖၣ်လၢမၤန့ၢ်ဝဲဒၣ်ကစၢ်ယွၤအတၢ်အၢၣ်လီၤလီၤတံၢ်လီၤဆဲးန့ၣ်န့ၣ်လီၤ. ကဲ, ဖံလံးပံးအဆၢဒိၣ် 2 အဆၢဖိ 10, ဖံလံးပံးအဆၢဒိၣ် 2 အဆၢဖိ 10 တဲဝဲဒၣ်ဒ်လဲၣ်. ဖံလံးပံးအဆၢဒိၣ် 2 အဆၢဖိ 10, ဒ်သိးကယဲၢ်တၢ်အိၣ်လၢမူခိၣ်, ဒီးတၢ်အိၣ်လၢဟီၣ်ခိၣ်, ဒီးတၢ်အိၣ်လၢဟီၣ်ခိၣ်ခဲလၢာ် ကချံးလီၤအခီၣ်လၢယ့ၣ်ၡူးအမံၤစ့ၢ်ကီး, ဒီးကယဲၢ်ပှၤအပျ့ၤကအၢၣ်လီၤအီလီၤလၢ ယ့ၣ်ၡူးခရံာ်မ့ၢ်ကစၢ် လၢပၢ်ယွၤအလၤကပီၤအဂီၢ်လီၤ. အဃိန့ၣ် တၢ်ကဒံကဒါ လၢကမၤကဒံကဒါပှၤတဟါညါဒ်ယနာ်သပှၢ်ကတၢၢ် ကဟါမၢ်လၢာ်စီလံ ခီဖျိလၢကစၢ်အကလုၢ်ကထါအဃိန့ၣ်လီၤ. ဒီးတဟါညါအံၤန့ၣ် ပဝဲလၢပကမၤလိကစၢ်အကလုၢ်ကထါသ့ၣ်တဖၣ်အဂီၢ်န့ၣ် မုၢ်ကလံာ်မးသဲ အဆၢဒိၣ် 6 အဆၢဖိ 33, တနံၤညါအံၤကမၤလိကစၢ်အကလုၢ်ကထါအဂီၢ်န့ၣ် ယတၢ်န့ၣ်စးထီၣ်ဝဲဒၣ်လၢမဂီၤကၢၢ် ပဟဲက့ၤလၢ ပလဲၤသရၣ်မုၣ်လၢအဟ့ၣ်ခီဟ့ၣ်နီၤကစၢ်အကလုၢ်ကထါတဂၤအဂီၢ်ဘျီ, ပဟဲက့ၤဒီးဆဲးကဲးဒီးပုၢ်ဒ့ခွါသရၣ်တဂၤန့ၣ် ယတဲအီၤအလါ, ပှၤတမှံၤတပျီၤမ့ၢ်ဟဲဒံးစါ ပလိၣ်အီၤသိလ့ၣ်ဖိတခိၣ်, ပလိၣ်သိလ့ၣ်ဖိတခိၣ် ယဲယတဲဒ်န့ၣ်ဝံၤဘျီန့ၣ် ယပုၢ်သရၣ်တဂၤတဲဒ်လဲၣ် လၢမဲာ်ညါကွၢ်ဟးလၢကွၢ်ခီၣ်ခါန့ၣ် ကွၢ်သးလီၤစဲးဘ့တခိၣ်, ကွၢ်မ့ၢ်မးန့ၣ် စဲးဘ့တခိၣ်ဒီး ကမ့ၢ်တၢ်လၢတၢ်ပှဲၤလီၤ. လၢခံကစၢ်ယွၤဟ့ၣ်ခွါစဲးဘ့လီၤ. ကစၢ်ယွၤဟ့ၣ်ခွါစဲးဘ့လီၤန့ၣ် ခွါထံၣ်ဘၣ်ဒီးစဲးကၢၢ်ကဒီး, ဖဲဘျီန့ၣ် ခွါသးလီကဒီးစဲးကၢၢ် ခွါဃ့ကဒီးကစၢ်ယွၤလၢစဲးကၢၢ်န့ၣ်လီၤ. ဒီးခွါဒိးကဒီးစဲးကၢၢ်ဒီးသရၣ်ဧၢ, နတဲပတၢ်လိၣ်ဒီးလၢသိလ့ၣ်တခိၣ်ဒီးဧါ, အဃိန့ၣ်သရၣ်ဧၢ, ခွါဘၣ်ယိၣ်လီၤထဲခွါပှ့ၤသိလ့ၣ်ကန့ၢ်လီၤ. ခွါပှ့ၤသိလ့ၣ်မံန့ၢ်ပှၤအဂၤကဒီးကဘီယူၤဒီး ခွါကသးလီၤကဒီး ကဘီယူၤန့ၣ်လီၤ. အဝဲတဲဒၣ်လီၤဂာ်အံၤ ဆဲးတဲက့ၤဒၣ်တဘၣ်လၢၤ နီတခါလၢၤဒီးမ့ၢ်မုၢ်တနံၤ မတၤလၢကတဲဝဲဒၣ် ကစၢ်ယွၤယသးလီၤကဘီယူၤတခိၣ် တတဲဘၣ်ယဆိ တဟဲဘၣ်, ကဟဲဝဲဒၣ်လီၤ. တၢ်ပှၤကညီဒၣ် သးလီတၢ် မးတတၢၢ်နီတဘျီ အသီတခါဝံၤအသီတခါလီၤ. အသီတခါဝံၤအသီတခါလီၤ. ဘၣ်ဆၣ်န့ၣ် လံာ်စီဆှံအံၤန့ၣ် တဲပှၤဒ်လဲၣ်, မ့မ့ၢ်ဃုဆိ ယွၤအဘီအမုၢ်, ဒီးအတၢ်တီတၢ်လိၤတက့ၢ်. ဒီးတၢ်ကပာ်ဖှိၣ်တၢ်န့ၣ်တဖၣ်ခဲလၢာ်, ဒီးတၢ်ကပာ်ဖှိၣ်တၢ်န့ၣ်တဖၣ်ခဲလၢာ်. အဃိန့ၣ် ဟါဒီးဆၢကတီၢ်နၣ်ရံၣ်အံၤန့ၣ် ပဝဲလၢအမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ်အံၤ ပကပာ်သူၣ်ပာ်သး, ပကစၢ်ခရံာ်မ့ၢ်ပ ID လီၤ. ကစၢ်ခရံာ်အတၢ်ကတိၤမ့ၢ် တၢ်လၢမဲာ်အုဒၢလၢပဝဲသ့ၣ်တဖၣ်ပခီၣ်အဂီၢ်န့ၣ်လီၤ. အဃိပကစၢ်ခရံာ် အဝဲဒၣ်ဟဲအိၣ်လၢဟီၣ်ခိၣ်ချၢအခါန့ၣ် ဘၣ်ဃးဒီးတၢ်ပာ်ဖှိၣ်စုလီၢ်ခီၣ်ခိၣ်, ဘၣ်ဃးဒီးတၢ်ဂၢၢ်တၢ်ကျၢၤလၢဟီၣ်ခိၣ်တတဲဝဲနီတဘျီ ဘၣ်ဆၣ် တနံၤညါအံၤပဝဲလၢအမ့ၢ် ကစၢ်အဖိမုၣ်ဖိခွါသ့ၣ်တဖၣ်အံၤ ပတၢ်သးလီတကတၢၢ်ဒံးဘၣ်. အဃိန့ၣ် ပကထံၣ်ဘၣ်ဝဲဒၣ် ဖဲလူၤကၣ် 12, လူၤကၣ် 12 န့ၣ် ပှၤထူးပှၤတီၤတဂၤ အဝဲဒၣ် ဟဲဝဲဒၣ်လၢကစၢ်ခရံာ်အအိၣ်ဒီးတဲဝဲဒၣ်ဒ်လဲၣ်, ဖဲပကကွၢ်ဝဲဒၣ် 12 အဆၢဖိ 15 န့ၣ် ပကထံၣ်ဘၣ် ဖဲအဝဲဟဲတဲဝဲဒၣ် နီၤဖးန့ၢ်ပဒီပုၢ်ဝဲၢ်သ့ၣ်တဖၣ်လၢတၢ်မနုၤလဲၣ်, တၢ်န့ၢ်သါ လၢပဝဲသ့ၣ်တဖၣ် တၢ်အ့ၣ်လိာ်ဆိးက့လိာ်သုတအိၣ်တဂ့ၤ, နီၤဖးန့ၢ်တၢ်န့ၢ်သါလီၤ. ဖဲပကထံၣ်ဘၣ်ကစၢ်ခရံာ်ကတိၤဝဲတၢ်ကတိၤလၢတၢ်မနုၤလဲၣ်, ဒီးစံးဘၣ်ပှၤတဖၣ်, တၢ်ပံာ်တၢ်ကီခဲလၢာ်န့ၣ် တိာ်သုသးဒီးဟးဆှဲးတက့ၢ်. အဂ့ၢ်ဒ်အံၤ, ပှၤကညီအတၢ်မူတမ့ၢ်ဘၣ် အစုလီၢ်အခီၣ်ခိၣ်အိၣ်အါအါကလဲာ်န့ၣ်ဘၣ်. ကဲ ပကစၢ်ခရံာ်တဲတၢ်ခါ ရှဲကွၢ်, တဲဒၣ်ပှၤကညီအတၢ်အိၣ်မူန့ၣ်မ့ၢ်တၢ်မနုၤလဲၣ်, တမ့ၢ် ပှၤကညီအတၢ်အိၣ် ပှၤကညီန့ၣ်အိၣ်မူန့ၣ် တမ့ၢ်လၢတၢ်မနုၤလဲၣ်, တၢ်စုလီၢ်ခီၣ်ခိၣ် ဒီးတၢ်ပာ်ဖှိၣ်တၢ်အါအါကလဲာ်ဘၣ်. ဖဲန့ၣ်ပထံၣ်ဘၣ်ဟ့ၣ်ဝဲတၢ်အဒိဖိတခါ လၢပှၤတဂၤ အတၢ်အါထီၣ်လံ ဘၣ်ဆၣ် အသးတမံဘၣ်, မၤလဲၢ်ထီၣ်, မၤလဲၢ်ထီၣ်ဝဲဒၣ်, တုၤဒၣ်လဲာ်လၢပမ့ၢ်စံးဝဲဒၣ် အဝဲဒၣ်တဲတၢ်ဒ်လဲၣ်, ယသးဧၢ, အီၤ, ဒီးမုၢ်လၢ်တၢ်တက့ၢ်. ဖဲန့ၣ်ကစၢ်ခရံာ်န့ၣ် တဲဝဲဒၣ်တၢ်ဒိဒီးမၤကတၢၢ်တၢ်ဒ်လဲၣ်. ပကထံၣ်ဘၣ်ဝဲဒၣ် တဲဝဲဒၣ်ဒ်အံၤ, ဖဲပကထံၣ်ဘၣ် ယသးဧၢ, အိၣ်ဘှံး, ဒီးအီၣ်တၢ်တက့ၢ်, မုၢ်လၢ်တၢ်တက့ၢ်. ဖဲပကထံၣ်ဘၣ်ဒၣ်တၢ်မနုၤလဲၣ်, ကစၢ်ခရံာ်တဲဝဲဒၣ်ဒ်အံၤ, ခဲမနၤအံၤ တၢ်ကဃ့က့ၤ နသးလၢနၤလီၤ. ဆိုတော့ တနံၤညါအံၤန့ၣ် ပထံၣ်ဘၣ်ဖဲတၢ်အဒိတခါလၢကစၢ်ခရံာ်တဲဝဲဒၣ်တၢ်မနုၤလဲၣ်, တၢ်အိၣ်မူလၢအအိၣ်ဒီးတၢ်စုလီၢ်ခီၣ်ခိၣ်နာ်က့ ပၢၤဃာ်ဝဲဒၣ် သးသမူလၢအမ့ၢ်ကစၢ်အတၢ်အံၤ တန့ၢ်ဘၣ်န့ၣ်လီၤ. အဃိတနံၤညါအံၤ တၢ်လၢပဝဲသ့ၣ်တဖၣ်ပသးလီအီၤ, တၢ်လၢတနံၤညါအံၤပပာ်ဖှိၣ်အီၤသ့ၣ်တဖၣ်အံၤန့ၣ် မ့ၢ်တၢ်တခါလၢပကစၢ်ခရံာ် အဝဲဒၣ်တဒုးနဲၣ်ပှၤလၢအမ့ၢ်ဝဲဒၣ်တၢ်လီၤစိၤနီတခါဘၣ်န့ၣ်လီၤ. အဃိက့ၤကွၢ်က့ၤမ့ၢ်ကွၢ်, အခဲအံၤဆိၣ်ပတကွၢ်ပှၤအဂၤဘၣ်. ပဝဲသ့ၣ်တဖၣ်ဖဲအိၣ်မူလၢဟီၣ်ခိၣ်တဘ့ၣ်မဲာ်ဖံးခိၣ်န့ၣ် ပသးဖိန့ၣ် ပှၢ်ထီၣ်ဝဲဒၣ်ကယီကယီ, ဒီးယဆိကမိၣ် လံာ်စီဆှံဖးဒိၣ်ကံတကျါအံၤန့ၣ် ပဖးအီၤမ့ၢ်တလၢာ်န့ၣ် ကဖးလံာ်စီဆှံဆံးဆံးဖိ ယလဲၤပှ့ၤဒီးလံာ်စီဆှံဆံးဆံးဖိတဘ့ၣ်, ဘၣ်ဆၣ်ယအိၣ်သၢဘျီလံ, တၢ်ကီတၢ်ခဲဘၣ်ယၤ, ယဟးစီၣ်နါစီၣ်ဖှံန့ၣ်, ဘၣ်ဆၣ်မံသးရှဲဒီးဘၣ်ကွၢ်လီၤမးတဖျါ, ကွၢ်လီၤတဖျါဘၣ်, ဆိတၢ်မနုၤလဲၣ်, 41 နံၣ်တဂၤတၢ်အိၣ်မူန့ၣ်စးထီၣ်လံတၢ်မနုၤလဲၣ်, ဘၣ်မၤဒီးဒဲးမ့ၢ်မး, အဃိန့ၣ် အအံၤအဃိ ပဝဲသူၣ်စၢ်သးဘီၣ်သ့ၣ်တဖၣ် တၢ်ဆၢကတီၢ်အိၣ်ဒံးခါဖးလံာ်စီဆှံကွၢ်, တုၤပတဖးလံာ်စီဆှံခဲကမ့ၢ်မၤမံပာ်ဘျီမး, မ့ၢ်တၢ်တခါလၢကီထီၣ်တစဲးလံ. အအံၤန့ၣ် ပှၤန့ၣ်ပှၤကိးဒံးပှၤလၢတၢ်မနုၤလဲၣ်, လူၤလးဘၣ်ဒံးလီၤ, တဟဲဒံးဘၣ်. တၢ်လၢအဂၤကဟဲအိၣ်ဒံးပီဒံး, ယက့ၤကွၢ်လီၤယသးလၢမၤယဲတသ့ကွၢ်မၤ, နာ်က့ယမ့ၢ်ကွၢ်လီၤမၤက့ၤယထံၣ်ယခိၣ်သူဖိဝါထီၣ်လံတဘိဖိ လံတဘိဖိလံ. အဃိန့ၣ်တၢ်မနုၤလဲၣ်, တၢ်သ့ၣ်တဖၣ်အံၤတမ့ၢ်တၢ်ဂၢၢ်တၢ်ကျၢၤနီတခါ လၢပဝဲသ့ၣ်တဖၣ်ပဂီၢ်ဘၣ်. အဃိန့ၣ် တနံၤညါအံၤကစၢ်ခရံာ်တဲဝဲဒၣ်, ဘၣ်ဆၣ်တနံၤညါအံၤဝဲတၢ်သးစဲန့ၣ်မ့ၢ်ဒၣ်တၢ်မနုၤလဲၣ်, တၢ်လၢဟီၣ်ခိၣ်ဒံးလီၤ. အဃိန့ၣ် တၢ်သးစဲန့ၣ်ဆူၣ်ထဲလဲၣ်န့ၣ် ပကမၤလိသကိး ပှၤတနီၤ, တမ့ၢ်ပှၤပတီၢ်မုၢ်ဘၣ်နီၤ, ပကကွၢ်ဖဲခံစီၤပၤ အဆၢဒိၣ် 5 တၢ်သးစဲန့ၣ်တမ့ၢ်ထဲပှၤပတီၢ်မုၢ်ဘၣ်နၤဧၢ, ပှၤမၤ, ပှၤပိာ်ကစၢ်ယွၤအပျဲၢ်အဘီၣ်အခံသ့ၣ်တဖၣ်ဒၣ်လဲာ်န့ၣ်, ပထံၣ်ဘၣ်ဝဲဒၣ် သးတခါအံၤအိၣ်ဝဲဒၣ်လၢဟီၣ်ခိၣ်အသးန့ၣ်လီၤ. အဃိတနံၤညါအံၤ 2024 န့ၣ် ပဝဲသ့ၣ်တဖၣ် ဟီၣ်ခိၣ်အသး ယဆိကမိၣ်တမ့ၢ်ကလၢာ်ဒံးဘၣ်. သးလၢအမ့ၢ်တၢ်အဲၣ်ဟီၣ်ခိၣ်, ဒီးတၢ်သူၣ်လီသးကွံန့ၣ်ဘၣ်မနုၤလဲၣ်, ကအိၣ်ဒံးဒၣ်ဒီး ပဝဲသ့ၣ်တဖၣ်ကိးဂၤဒဲးန့ၣ်လီၤ. အဃိန့ၣ် မ့ၢ်တၢ်တခါလၢပဘၣ်ဆိကမိၣ်အီၤ လၢပကစၢ်ခရံာ်အတၢ်မ့ၢ်တၢ်လၢပတၢ်သးလီအဖီခိၣ်န့ၣ်လီၤ. ပဝဲဒ်ပသးလီန့ၣ် ဘၣ်ဆၣ်တၢ်သ့ၣ်တဖၣ်အံၤ ကစၢ်ခရံာ်အတၢ်မ့ၢ်တၢ်အီၤတမ့ၢ်ဒ်န့ၣ်ဘၣ်. ဖဲန့ၣ်ပကထံၣ်ဘၣ်ဒၣ် ဝံအလံၤၡါ အဝဲဒၣ်မၤဘျါက့ၤဝဲဒၣ် စီၤနၤမၣ်, စီၤနၤမၣ်န့ၣ် အဝဲအတၢ်ဆါန့ၣ် လီၤမၢ်ကွံာ်ဝဲဒၣ်, ဒီးမ့ၢ်က့ၤဆိကမိၣ် သုဆိကမိၣ်ပူၤဧါ, စီၤနၤမၣ်န့ၣ် နာ်ကစၢ်ယွၤ, တနာ်ဘၣ်တမ့ၢ်ပှၤခရံာ်ဖိဘၣ်. ဘၣ်ဆၣ်တုၤလၢနလဲၤတၢ်လၢကစၢ်ယွၤအကလုၢ်ကထါအဃိ တဲမုၢ်မဆါဒ် တဘၣ်လဲၤတၢ်လၢတၢ်လဲၤတၢ်ဒ်ကစၢ်အကလုၢ်ကထါလီၤ. ပှၤလၢအနာ်တၢ်အဂီၢ်မ့ၢ်ဂ့ၤ, ပှၤလၢအတနာ်အဂီၢ်မ့ၢ်ဂ့ၤ, မ့ၢ်လဲၤလၢကစၢ်အကလုၢ်ကထါန့ၣ် ကစၢ်ယွၤမၤတၢ်လီၤလးသ့ကွၢ်. အဝဲဒၣ်န့ၣ် ခီဖျိလၢဖိသၣ်ပိာ်မုၣ်တဂၤအံၤတဲအီၤအဃိန့ၣ် လဲၤလီၤ. ဒီးလဲၤတုၤလၢၡၤမရံ, ဖိသၣ်တဂၤန့ၣ် မ့ၢ်ပှၤတဂၤလၢအဆှၢလီၤဒၣ်စီၤနၤမၣ်လီၤ. ဒီးမ့ၢ်တဲလၢအဖုၣ်န့ၣ် စီၤနၤမၣ်လဲၤတုၤလီၤ. ဝံအလံၤၡါတဲဝဲဒၣ်မၢစီၤနၤမၣ်ဟဲဆူအအိၣ်, ဒီးစီၤနၤမၣ်န့ၣ် ဖဲ ဝံအလံၤၡါန့ၣ် ဖဲစီၤနၤမၣ် သးကလဲၤဝဲဆူအအိၣ်န့ၣ် တဒုးနုာ်ဝဲလၢအဟံၣ်ပူၤနီၢ်ဆါဒၣ်လဲာ်, မၢဝဲဒၣ်အခ့အပှၤတဂၤလၢတၢ်မနုၤလဲၣ်, လဲၤတဲစီၤနၤမၣ်လၢတၢ်မနုၤလဲၣ်, လဲၤစံၣ်လီၤနသးလၢ ထံကျိယၤဒ့ၣ် နွံဘျီ, တဲပှၤဘျီလဲၣ်, နွံဘျီ. စီၤကစၢ်ယွၤန့ၣ် မၤဘျါက့ၤတၢ်တဂၤတဂၤဒ်သိးသိးဧါ, တဒ်သိးသိးဘၣ်, တဒ်သိးသိးဘၣ်. စီၤပ့းတရူးတီၣ်ထီၣ်ဆူတၢ်နါဟးဒီး, ဘၣ်ဆၣ်စီၤဘးယ့ၣ်ၡူး, ပှၤလၢတၢ်မၢဖိတနီၤနီၤလဲၤတီၣ်ထီၣ်ဆူတၢ်နါခိၣ်ပှီၤအအိၣ်, အဃိန့ၣ်တၢ်လၢယအဲၣ်ဒိးတဲန့ၣ်, ဒ်ပှၤမၤအသိးဒ်ပတမၤဘၣ်, ဒ်ကစၢ်ယွၤကလုၢ်ကထါတဲပှၤအသိးဒ်မၤ, အန့ၣ်တခါဒ်နတၢ်တကမၣ်ဘၣ်. အဃိသရၣ် မတၤလဲၣ် သရၣ် ယီၣ်ကံၣ်ဆူ အဝဲဒၣ် ကစၢ်ယွၤတဲအီၤအဃိ အဝဲပှ့ၤပသ့ၣ်ဟီၣ်ခိၣ်တဘ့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 ၣ်, ဘၣ်ဆၣ်အဝဲကစၢ်ယွၤတဲအီၤအဃိပှ့ၤလီၤက့ၤအပှ့ၤန့ၣ်, ပှၤလၢအကွၢ်လိဝဲဒၣ်သရၣ်ယီၣ်ကံၣ်ဆူလၢအပှ့ၤဟီၣ်ခိၣ်တဘ့ၣ်တဘ့ၣ် ဘၣ်လီၤလၢဟီၣ်ခိၣ်ဒီး လီၤက့ၤအပှ့ၤတန့ၢ်နီတဂၤ, အဃိသတးသုဘၣ်သရၣ်ဧၢ, ဝဲပှၤပကွၢ်လိနၤဒီးပပှ့ၤဟီၣ်ခိၣ် ပဘၣ်လီၤလၢဟီၣ်ခိၣ်လဲၣ်, တဲသုဘၣ်တနၢ်ဟူကစၢ်ဧၢ သုကွၢ်တၢ်ယၤလီၤန့ၣ် သုဘၣ်နၢ်ဟူကစၢ်ယွၤတဲသု, အဃိန့ၣ်တနံၤအံၤန့ၣ် ပဝဲသ့ၣ်တဖၣ်န့ၣ် ပမၤလိကစၢ်အကလုၢ်ကထါန့ၣ် တမ့ၢ်ဒ်သရၣ်တဲတဂ့ၤ, ကဘၣ်မ့ၢ်ဝဲဒၣ်ဒ်ကစၢ်ယွၤတဲနၤအသိးကွၢ်, အဝဲတဘျီလၢအသရၣ်တဲဒ်အံၤလီၤ, အန့ၣ်နတၢ်ကကမၣ်ဖးဒိၣ်, နတၢ်ကကမၣ်ဖးဒိၣ်. အဃိန့ၣ် တနံၤအံၤန့ၣ် ပထံၣ်ဘၣ်ဒၣ်စီၤနၤမၣ်န့ၣ် ဝံမ့ၢ်တဲအီၤ မၢလီၤ ginseng လၢကိရံယါန့ၣ် ယဆိကမိၣ်တၢ်မနုၤလဲၣ်, ကမၢလီၤဒၣ်ဝဲ, တၢ်န့ၣ် တၢ်ဆါတယံာ်စါမ့ၢ်ဘျါဘၣ်ဖဲလၢ ginseng မး, ဘၣ်ဆၣ်က့ဝံတဲအီၤန့ၣ် ကွၢ်, လဲၤစံၣ်လီၤနသးလၢ ထံကျိယၤ တၢ်အဝဲဒၣ်အဘ့ၣ်သးခုသးတဆံးလိန့ၣ် ထံကျိလၢအသးနီၢ်မးဘၣ်မနုၤလဲၣ် အတၢ်ဆူးတၢ်ဆါမးတသဲးသးန့ၣ် အခဲအံၤထံကျိယၤဒ့ၣ်မးတဆံးန့ၣ်, ထံကျိယၤဒ့ၣ်န့ၣ်တဆံးဘၣ်, ထံကျိယၤဒ့ၣ်ဒုးန့ၣ် အဝဲဒၣ်တအဲၣ်ဒိးမၤဝဲဘၣ်, ဘၣ်ဆၣ်အပျဲၢ်သ့ၣ်တဖၣ်တဲလဲၣ်, ကစၢ်ဧၢ မ့မ့ၢ်တၢ်အကီနကမၤလီၤတမ့ၢ်, တၢ်အညီညီဖိန့ၣ်ဘၣ်မနုၤလဲၣ်, မၤစၢ်, စးဝဲလဲၤစံၣ်လီၤသးတဘျီဘျါလီၤ. သုကနၣ်စံၣ်လီၤစံၣ်လီၤအသးအံၤတသးဒိၣ်ဒၣ် သုကနၣ် သုကနၣ်ကွၢ်န့ၣ် မ့မ့ၢ်သုမး နကနၣ်တသးဒိၣ်ဒၣ်, ကသးဒိၣ်မး, သးဒိၣ်သ့, ယဲၢ်ဘျီထံဘျါ, တဘျါဘၣ်, ဆိကမိၣ်အံၤဒီး ကသးဒိၣ်တအ့ၣ်ပှၤတဂီၢ်ဒီး နွံဘျီပှဲၤဒီး မၤမံတဘျါယဲက့ၤတီၢ်သုခွါဒီး ယဆိကမိၣ်ဒီး ယဆိကမိၣ်ဒီး, ဆိယဆိကမိၣ်သ့မး, တမ့ၢ်လၢတၢ်နာ်အဃိ, ဘၣ်ဆၣ်မၤထွဲမတၤအကလုၢ်လဲၣ် ဝံကလုၢ်အဃိန့ၣ် ပထံၣ်ဘၣ်လၢတၢ်မနုၤလဲၣ်, ဃုဘျီထံန့ၣ်တဘျါဘၣ်နီၤ, ဘၣ်ဆၣ်နွံဘျီဘျီဘၣ်မနုၤလဲၣ်, ဟ့ၣ်ဘျါက့ၤဝဲဒၣ် အဘ့ၣ်မီၢ်ဟဲက့ၤဝဲဒၣ်ဒ်တၢ်မနုၤလဲၣ် ပှၤဖိသၣ်တဂၤအသိးလီၤ. မ့မ့ၢ်ပကစၢ်ခရံာ်မၤဘျါ ပိာ်မုၣ်ဆါသွံၣ် 12 နံၣ်ဂၤ, တလိၣ်လဲၤပျးဝဲဒၣ် လီၤလီၤဆီဆီဝဲဒၣ်မနုၤလဲၣ်, ထိၣ်လၢတၢ်နာ်ဒီး ဘျါလီၤ. အဃိန့ၣ် တနံၤညါအံၤန့ၣ် ပဝဲတဂၤတဂၤကစၢ်ယွၤကတိၤတၢ်ဒီးပှၤကဒ်သိးသုကနၣ် တဒ်သိးဘၣ်. ကစၢ်ယွၤအကလုၢ်ကထါဒ်သိးသိး, ဘၣ်ဆၣ်ပှၤတဂၤဒီးတဂၤန့ၣ် ကစၢ်ယွၤကတိၤတၢ်ဒီးတဒ်သိး ဒ်န့ၣ်အသိး, ပြောင်းပြန်, ပကတိၤတၢ်ဒီးကစၢ်ယွၤတဂၤတဂၤကဒ်သိး, အတခါဒ်သ့ၣ်ညါလီၤ. ပှၤတနီၤနီၤကပၢၢ်လီၤကတိၤတၢ်လၢ ဖးဖီမုၢ်တကွၢ်မုၢ်လီၤ. ဘၣ်ဆၣ်ပှၤတနီၤနီၤဒ်န့ၣ်ဆ့ၣ် မံမုာ်မးမုာ်လီၤ. စရီ ကအိၣ်ဝဲဒၣ်စ့ၢ်ကီးန့ၣ်လီၤ. အဃိန့ၣ် ပထံၣ်ဘၣ်ဒၣ်လၢတၢ်မနုၤလဲၣ်, ဖဲန့ၣ်အဝဲတၢ်ဆါဘျါအဃိသးခုနၤဧၢ, သးခုက့ၤတၢ်ဆါဘျါသးခု, စီၤမ့ၢ်န့ၣ် ဝံတဂၤအံၤန့ၣ် တဟံးတၢ်နီတမံၤဘၣ်. တၢ်လၢကစၢ်ယွၤအပှၤကညီန့ၣ်ဒ်န့ၣ်စ့ၢ် တမ့ၢ်မၤတၢ်လၢအဟၢဖၢအဂီၢ်ဘၣ်, မၤတၢ်လၢကစၢ်ယွၤအလၤကပီၤအဂီၢ်. အဃိန့ၣ် တနံၤညါအံၤ ပဝဲတၢ်အိၣ်ဖှိၣ်ဖိသ့ၣ်တဖၣ်စ့ၢ်ကီး တဘၣ်ဆိကမိၣ်လၢ သရၣ်မံလဲၤဘါယွၤန့ၣ် ပမ့ၢ်တဟ့ၣ်ဘၣ်တၢ်မၤဘူၣ်, ပတအိၣ်မံတအိၣ် တဘၣ်ကွဲဘါယွၤ တဘၣ်မၤဒ်န့ၣ်တဂ့ၤ. နမ့ၢ်တဟ့ၣ်သရၣ်တၢ်မၤဘူၣ်နာ်က့ဘၣ်မနုၤလဲၣ်, အတဘၣ်ကီတၢ်နီတမံၤကီဘၣ်. အဃိန့ၣ် တဘျီဘျီပဝဲသ့ၣ်တဖၣ်ဘၣ်မနုၤလဲၣ်, ပတအိၣ်မံအိၣ်မး ပအဲၣ်ဒိးဘါယွၤ. တဘျီဘျီတၢ်မနုၤလဲၣ်, ပမ့ၢ်ဟ့ၣ်တၢ်မၤဘူၣ်မၤတီၢ်မ့ၢ်န့ၢ်မး ပဆိကမိၣ်လၢပမဲာ်သၣ်အိၣ်တဘၣ်ဃးဘၣ်. တနံၤအံၤဖဲပကထံၣ်ဘၣ်တၢ်မနုၤလဲၣ်, ဝံတဃ့အီၤတၢ်နီတမံၤဘၣ်, မ့ၢ်ဒၣ်ကစၢ်ယွၤမၤဘျါက့ၤနၤလီၤက့ၤ, ဒီးက့ၤ ပြဿနာန့ၣ်မတၤလဲၣ်, စီၤက့ၤဃစံလီၤ. တၢ်မနုၤဟဲနုာ်လီၤလၢအပူၤလဲၣ်, နှမြောစရာကြီးကွာ, တမ့ၢ်, တၢ်တခါအံၤဟဲနုာ်လီၤ, ဟဲနုာ်, တၢ်တခါအံၤဟဲနုာ်, အဃိန့ၣ် တမ့ၢ်ထဲပှၤပတီၢ်မုၢ်ဘၣ်န့ၣ် ပှၤအိၣ်လၢဝံအခီၣ်ထံးန့ၣ်ဘၣ်မနုၤလဲၣ်, တအိၣ်ဝဲ, အဝဲလဲၤဃ့ၣ်, လဲၤဃ့ၣ်ဝဲဒၣ်န့ၣ် နလူၤဃ့ၣ်ကသ့ၣ်နဃ့ၣ်ကနၣ်, ဘၣ်ဆၣ်စီၤနၤမၢ်န့ၣ် ပကထံၣ်ဘၣ်ပာ်ကတီၢ်ကသ့ၣ်, ဟဲဃ့ၣ်ဝဲလၢ ဟ့ၣ် တၢ်ဂ့ၢ်လီၤဆီဘၣ်. နမ့ၢ်ကွၢ်ဖဲ 2 စီၤပၤ အဆၢဒိၣ် 5 အဆၢဖိ 22 ဖဲန့ၣ်တဲလဲၣ်, ဟ့ၣ် နသရၣ်အိၣ်မုာ်ဧါ, နဟဲဃ့ၢ်ပီၢ်ယခံတၢ်မနုၤလဲၣ်. တဲဒၣ်အိၣ်မုာ်ဒီး တဘၣ်တၢ်နီတမံၤဘၣ်. ဘၣ်ဆၣ်ဖဲန့ၣ်ပကထံၣ်ဘၣ်ဝဲဒၣ် အဝဲကတိၤတၢ်, ဖဲပကထံၣ်ဘၣ်တၢ်တဲလဲၣ်, ဒီးယကစၢ်မၢလီၤယၤ, 22 သုထံၣ်ပသးဖးစၢ်န့ၣ်, ပမ့တမ့ၢ်စီၤက့ၤဃစံန့ၣ် ပသးအိၣ်ကွၢ်လၢအဝဲအလီၢ်ဖိ လၢတၢ်သးကွံအသးဒီး ပသးဖးစၢ်ကွၢ်မၤသးဒ်လဲၣ်, ဖးကွၢ်ပျီဧါ. ဒီးစံးဝဲဒၣ်အိၣ်မုာ်လီၤ, ယကစၢ်မၢလီၤယၤ, ကပာ်အမဲာ်ဒ်လဲၣ်သုကနၣ်, ကပာ်အမဲာ်ဒ်လဲၣ်. သညိးသပှၢ်ဖိလီၤ, သုနာ်သုကပာ်လီၤသုမဲာ်သညိးသပှၢ်လီၤ, တၢ်နကလဲၤလီတၢ်န့ၣ် နလဲၤမၤနမဲာ်, ကဘၣ်မ့ၢ်ဒၣ်သညိးသပှၢ်ဖိလီၤ. တဲဝဲဒၣ်စံးဝဲဒၣ်, ကွၢ်ကွၢ်, ခဲကနံၣ်အံၤဒၣ်လဲာ်, ပှၤပိာ်သၣ်ခွါလၢဝံအဖိခွါအကျါခံဂၤ, ဟဲဆူယအိၣ်လၢကစၢၢ်အ့ဖရဲၣ်လီၤ. ဟ့ၣ်လၣ်အီၤလၢစ့တကံၤကး, ဒီးတၢ်အကူအသိးလၢပှၤကလံၣ်သးခံဘျီအဂီၢ်တက့ၢ်. သဘာဝကျနော်, ပှၤခံဂၤအဂီၢ်, စ့အတိအကျလီၤ. ဃ့ဝဲဒၣ်စ့တကံၤကး, ဒီးအီကံၤလၢကလဲၤသးအဂီၢ်ခံဘျီ, ဆိဒီးန့ၣ် တလီၤနာ်စရာကြီး, လီၤနာ်န့ၣ် ယကစၢ်မၢလီၤယၤ, ဆိဒီးမတၤလဲၣ်. ပကထံၣ်ဘၣ်ဒၣ်လၢ စီၤနၤမၢ်န့ၣ်ဘၣ်မနုၤလဲၣ်, ဟ့ၣ်လီၤအီၤ, မးတဟ့ၣ်လီၤယိယိဘၣ် လဲၤယီၢ်န့ၢ်ဝဲဒံး, စီၤတုၤနလီတၢ်န့ၣ် ပှၤဟဲယီၢ်န့ၢ်နၤဘၣ်မနုၤလဲၣ်, တုၤလၢကတုၤလၢဝ့ၢ်ချၢတဲ ဘၣ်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  တဘၣ်ဟဲလၢ တၢ်ဘျုးလီၤ တၢ်ဘျုးလီၤ ဘၣ်မနုၤလဲၣ်, ဘၣ်ထဲ အတၢ်လီကဖျါအဃိန့ၣ် ကဲ, ပြဿနာတခါအံၤရှဲလံ, အဆင်တပြေ ပျ့ၤ, တမၤန့ၢ်ဝဲ မၤန့ၢ် ဘၣ်ဆၣ် အဝဲဒၣ်ဟဲက့ၤတုၤလၢဝံအမဲာ်ညါဘျီန့ၣ်, 25 န့ၣ်တဲလဲၣ်, ဒီးအကစၢ်ဒၣ်လဲၤနုာ်, ဒီးဆၢထၢၣ်လၢအကစၢ်အမဲာ်ညါ, ဒီးစီၤအလံၤၡါစံးဘၣ်အီၤ, စီၤက့ၤဃစံဧၢ, နလဲၤဖဲလဲၣ်ပူၤလဲၣ်. ဒီးစံးဆၢဝဲဒၣ်, တပူၤဂ့ၤတပူၤဂ့ၤ, နခ့နပှၤတလဲၤဘၣ်ဝဲဘၣ်. ကဲလီပှၤပှဲၤဂၤအံၤလဲၣ်. ဟါ, လွံၢ်ဂၤလံ. တၢတဂၤလီမတၤလဲၣ်, ကစၢ်ယွၤတမ့ၢ်. ခံဂၤတဂၤလီလီၤအသးတမ့ၢ်. သၢဂၤတဂၤလီမတၤလဲၣ်, စီၤနၤမၢ်. လွံၢ်ဂၤတဂၤလီမတၤလဲၣ်. အဃိန့ၣ် လီဝဲဒၣ်ပှၤလွံၢ်ဂၤလံ, အတၢ်ဘျ့လံဒ်ဆံးဒ်, တၢ်လွံၢ်ဂၤဘျီနကတိၤသွဲးလံန့ၣ်. အဃိန့ၣ် ပကထံၣ်ဘၣ်ဝဲဒၣ် ပှၤအဂၤဒ်နလီကန့ၢ်သၢ ဘၣ်ဆၣ်ဖဲန့ၣ်ပထံၣ်ဘၣ်လၢတၢ်မနုၤလဲၣ်, ဖဲ 26 န့ၣ်တဲလဲၣ်, ဒီးအဝဲဒၣ်စံးဘၣ်အီၤ, တုၤပှၤတဂၤန့ၣ် ဟဲက့ၤသဂၢၢ်နၤလၢအလ့ၣ်ကဟၣ်ဒီး, ယသးလဲၤဝဲတမ့ၢ်ဘၣ်ဧါ. မ့ၢ်အဆၢကတီၢ်လၢပကဒိးန့ၢ်စ့, ဒီးဒိးန့ၢ်တၢ်အကူအသိး, ဒီးသ့ၣ်စၤယံးအလီၢ်, ဒီးစပံးမုၢ်အလီၢ်, ဒီးသိဒီးမဲာ်တဲးလဲး, ဒီးဂီၤဘုၣ်ဂီၤဖံး, ဒီးတၢ်အကုၢ်ပှၤပိာ်ခွါ, ဒီးတၢ်အကုၢ်ပှၤပိာ်မုၣ်သ့ၣ်တဖၣ်န့ၣ်ဧါ. အဝဲတဲမးယိယိဖိလီၤ. ပမ့ၢ်ဝံထံၣ်ခဲလၢာ်ခဲဆ့, ဟဲက့ၤစိာ်ဝဲဒၣ်တၢ်ဖဲန့ၣ် ပာ်တဘျုးမံၤဒီး, စီၤတနံၤအံၤန့ၣ် ပသးပ့ၤနီၣ်လံာ်စီဆှံတဆၢကွၢ်, စီၤဖဲန့ၣ် ပသးပ့ၤနီၣ်ဝဲဒၣ်လံာ်စီဆှံအိၣ်ဝဲဒၣ်တဆၢ, ခံကွဲးနီၣ်တၢ်အဆၢဒိၣ် 16, ခံကွဲးနီၣ်တၢ်အဆၢဒိၣ် 16, ဖဲပကထံၣ်ဘၣ်ဝဲဒၣ် ပအိးထီၣ်သကိး, ခံကွဲးနီၣ်တၢ်အဆၢဒိၣ် 16, အဆၢဖိ 9, 2 ကွဲးနီၣ်တၢ် အဆၢဒိၣ် 16 ဆၢဖိ 9 န့ၣ် တဲဝဲဒၣ်ဒ်လဲၣ်. အဂ့ၢ်ဒ်အံၤ, ယွၤအမဲာ်ဟးဝ့ၤဝီၤတၢ် လၢဟီၣ်ခိၣ်ချၢဒီဘ့ၣ်ညါ, ဒ်သိးအကပာ်ဆူၣ်ထီၣ်အသးလၢ ပှၤလၢအအိၣ်ဒီးအသးဒီဖျၢၣ် ဒီးအီၤတဖၣ်အဂီၢ်န့ၣ်လီၤ. စီၤကစၢ်ယွၤအမဲာ်န့ၣ် နအိၣ်ခူသူၣ်ဘံၣ်ဧါ. အဝဲဆိကမိၣ်ဝဲဒၣ်လၢမတၤမးတသ့ၣ်ညါဘၣ်, ဘၣ်ဆၣ်ဝံယၢၤထီၣ်န့ၢ်အီၤတခါတခါတခါ. အဃိန့ၣ် တနံၤညါအံၤ ပဝဲသ့ၣ်တဖၣ်လၢပလီတၢ်လီၤ. ဘၣ်ဆၣ်တၢ်လီတနီၤနီၤ ကဂ့ၤအီၤ, တၢ်လီအိၣ်ဒီးအလီဝါတနီၤ လီသူတနီၤ, ဆိဒီး မၤကပဒ့ခွါသရၣ်ကျိာ်တဲဝဲဒၣ်ဒ်အံၤ, မုၢ်တၢ်လၢပှၤကညီန့ၣ် အစွဲအိၣ်နၤဧိၤ, ယသကိးတဂၤ အဖိ birthday န့ၣ် အမါန့ၣ်ဝၤချၢၣ်လွံၢ်ထူၣ်န့ၣ် အဲၣ်ဒိးမၤဒၣ်ကဲစံၣ်တမ့ၢ်န့ၣ်, တဲဝဲဒၣ်ဆီန့ၣ်ဘဲလီၤချၢၣ်လွံၢ်ထူၣ်အဆီလီၤ. အဝၤန့ၣ် ကမၤန့ၢ်ဝဲအဖိ birthday ဘၣ်က့ၤပသ့ၣ်တုၤလၢချၢၣ်လွံၢ်ထူၣ်, ဘၣ်ဖီၣ်ထီၣ်ပသ့ၣ်ဝဲဒၣ်ဆီဖဲန့ၣ်ခံပီၢ်သၢပီၢ်, ဘၣ်ဆၣ်အကဲစံၣ်တမ့ၢ်တလၢဘျီ ဘၣ်လဲၤဃ့ၢ်ပှ့ၤလီၤလၢအ့စ့ၣ်စ့လီၤ. ဖဲဘျီန့ၣ် တဲဝဲဒၣ်တၢ်အံၤမ့ၢ် နမၤပဲာ်ပာ်ယၤလီၤ, ဆီတပှ့ၤလၢဝ့ၢ်တကူၣ်သ့, နဘၣ်က့ၤဃ့ၢ်ပသ့ၣ်တုၤလၢ တၢ်မနုၤလဲၣ် ချၢၣ်လွံၢ်ထူၣ်. အဃိန့ၣ် တဲဝဲဒၣ်မုၢ်ဂၤတဂၤန့ၣ် အဝဲန့ၣ် အနလိမံထးန့ၣ် အညါတဂၤန့ၣ် အကသံၣ်လီၤ. မ့တမ့ၢ်အညါတဂၤန့ၣ် အကသံၣ်န့ၣ်တန့ၢ်. ပှၤမ့ၢ်တဲအအံၤကသံၣ်တခါ မ့ၢ်အညါတဂၤန့ၣ် အိၣ်ဒီးအတၢ်ဘျါလီၤ. အဃိန့ၣ် တနီၤနီၤအစွဲန့ၣ်စ့ၢ်ကီး, တနံၤန့ၣ် အနလိထီၣ်ဒီး အနလိထီၣ်ဘျီအဖိန့ၣ် ကလဲၤခီဒၣ်ဆူထံကျိ ဘၣ်ခီဒၣ်ကလဲၤပှ့ၤအညါတဂၤန့ၣ် အကသံၣ်အီၤန့ၣ် အစံးတပျ့ၤဘၣ်. ဒီးဒိဝဲအတၢ်စံးပျ့ၤ မံနီၤလံ. အဘျီန့ၣ် လဲၤသံကွၢ် ဖိခွါ, နလဲၤပှ့ၤကသံၣ်လၢမတၤအိၣ်လဲၣ်. အဘျီအဖိခွါန့ၣ်လဲၤတဲဘၣ်လိၤလိၤ, အမိၢ်ဧၢ, ယလဲၤလၢဘၣ်ခီတတုၤဘၣ်အဃိ ယလဲၤဟံးလီၤဟံၣ်ကွၢ်လီၤသံလံ. အဃိန့ၣ် တနံၤညါအံၤ တဘျီဘျီမ့ၢ်လိၣ်ဒ်ဆိကမိၣ် တၢ်ခါမ့ၢ်ဘၣ်လီတၢ်ဟီ, နာ်က့ဖဲလံ နလီကစၢ်ယွၤဒ်တန့ၢ်ဘၣ်ကွၢ်, နလီကစၢ်ယွၤဒ်တန့ၢ်ဘၣ်. အဃိန့ၣ် တၢ်ကလီၤကမၢဘၣ် ပှၤလၢအသးကွံတၢ်န့ၣ် နသးလီစ့ၢ်ကီးပှၤတၢ်ထူးတၢ်တီၤ, နမၤန့ၢ်စ့ၢ်ကီးတၢ်မနုၤလဲၣ်, ပှၤအတၢ်စိာ်ဃီၤနမၤန့ၢ်လီၤ. ဖဲပကထံၣ်ဘၣ်တၢ်မနုၤလဲၣ်, ဖဲဝံတဲဝဲဒၣ်ဒ်လဲၣ်, ဒီးစီၤနၤမၣ် အတၢ်ဆါအၢ ကစဲဘူးဒီးနၤ ဒီးနချံနသၣ်, လီၤစိၤလီၤထီလီၤ. ဒီးဟးထီၣ်ဝဲလၢအအိၣ်, ဒီးဘၣ်တၢ်ဆါအၢ ဝါဒ်မူခိၣ်ဖီအသိးန့ၣ်လီၤ. အဝဲအီၤဒ်စီၤနၤမၣ်ဆါတၢ်တဂၤလၢအဖိမါဒိၣ်န့ၣ်, ဘၣ်ဆၣ် စီၤက့ၤဃစံဒ် လၢတၢ်သူၣ်လီသးကွံအဃိဘၣ်မနုၤလဲၣ်, အဝဲဒၣ် ဒိးန့ၢ်ဝဲတၢ်ထူးတၢ်တီၤတကးဘၣ်, ဒိးန့ၢ်စ့ၢ်ကီးဝဲဒၣ်တၢ်မနုၤလဲၣ်, တၢ်ဆါအၢ တုၤလၢဖိစိၤလံၤစိၤန့ၣ်လီၤ. အဃိန့ၣ် အအံၤမ့ၢ်တၢ်တခါ လၢတၢ်သးကွံ တၢ်သးလီလၢအဆၢတတဲာ်ဘၣ်အံၤန့ၣ် အိၣ်ဒီးတၢ်စိာ်ဃီၤသ့ၣ်တဖၣ်, ဒီးတကးဒံးဘၣ် ပကထံၣ်ဘၣ်စ့ၢ်ကီးဖဲ 1 မိၤၡ့, ဒီးပကထံၣ်ဘၣ်စ့ၢ်ကီးဖဲ 1 မိၤၡ့ 19 န့ၣ်, 1 မိၤၡ့ 19, ပထံၣ်ဘၣ်စ့ၢ်ကီးဝဲဒၣ် ပဝဲသ့ၣ်တဖၣ်ပတၢ်သးလီ ဆူၣ်မနုၤညါန့ၣ် စဒိၣ်ဒီးကမိရၤ, စဒိၣ်ဒီးကမိရၤ, ဖဲယွၤအကလုၢ်သၢဂၤန့ၣ် အဝဲသ့ၣ်တဖၣ်ဟဲ, ဘၣ်ဆၣ်လဲၤနုာ်လၢစဒိၣ်ဒီးကမိရၤအပူၤဒုးခံဂၤလီၤကွၢ်, ဒီးတၢ်လၢအဝဲသ့ၣ်လဲၤဝဲဒၣ် အဓိက ရည်ရွယ်ချက် န့ၣ်တၢ်မနုၤလဲၣ်, ကလဲၤအုၣ်က့ၤခီၣ်က့ၤဝဲဒၣ် စီၤလိာ်, စီၤလိာ်ဒီးအဒူၣ်ဖိထၢဖိသ့ၣ်တဖၣ်လၢအတလဲၤကမၤတၢ်လၢပှၤဝ့ၢ်ဖိသ့ၣ်တဖၣ်အကျါအဃိန့ၣ်လီၤ. အဃိန့ၣ်ကစၢ်ယွၤန့ၣ် အဝဲဒၣ်အိၣ်ဒီး တၢ်အဲၣ်တၢ်အုၣ်က့ၤခီၣ်က့ၤလၢပှၤလၢအသန့ၤသးလၢအီၤပှၤအၢဒီတဝ့ၢ်လီၤ. ပှၤအဂ့ၤမ့ၢ်အိၣ်တဂၤန့ၣ်ဘၣ်မနုၤလဲၣ်, အဝဲဒၣ်လဲၤအုၣ်က့ၤခီၣ်က့ၤဝဲဒၣ် ဖဲပထံၣ်ဘၣ်ဝဲဒၣ်လီၤတံၢ်လီၤဆဲးန့ၣ်လီၤ. အဃိန့ၣ် ဖဲန့ၣ်ပထံၣ်ဘၣ်ဒၣ် ဘၣ်မနုၤအဃိစဒိၣ်ဒီးကမိရၤန့ၣ် ပှၤဘၣ်တဲလၢအအၢလဲၣ်. အဝဲသ့ၣ်သန့ၤသးလၢကစၢ်ယွၤမ့ၢ်အဲၣ်ဟီၣ်ခိၣ်တၢ်ထူးတၢ်တီၤလဲၣ်. အဃိတနံၤညါအံၤန့ၣ် ပထံၣ်ဘၣ်ဝဲဒၣ် အဝဲသ့ၣ်တဖၣ်အဲၣ်ဝဲဒၣ်ဟီၣ်ခိၣ်တၢ်သူၣ်လီသးကွံသ့ၣ်တဖၣ်အံၤ အါတလၢအဃိန့ၣ် အတၢ်ဒဲးဘးန့ၣ် တုၤထီၣ်လၢကစၢ်ယွၤအအိၣ်လီၤ. ဖဲန့ၣ် ကလူးသ့ၣ်တဖၣ်ဟဲနုာ်ဝဲဒၣ် ဒီးစံးဝဲဒၣ်စီၤလိာ် ဒီးအဟံၣ်ဖိဃီဖိသ့ၣ်တဖၣ်န့ၣ် 14 ဖးကွၢ် 19 ဆၢဖိ 14 တဲလဲၣ် ဒီးစီၤလိာ်ဟးထီၣ်ဝဲ, ဒီးကတိၤတၢ်ဒီးအမး လၢအန့ၢ်မါလၢအဖိမုၣ်သ့ၣ်တဖၣ်, ဒီးစံးဝဲဒၣ်, ဂဲၤထၢဟးထီၣ်ကွံာ်လၢအလီၢ်အံၤတက့ၢ်. အဂ့ၢ်ဒ်အံၤ, ယွၤကမၤဟးဂီၤဝ့ၢ်တဖျၢၣ်အံၤလီၤ. ဘၣ်ဆၣ်ဒီးလၢအမးသ့ၣ်အမဲာ်ညါ, မၤသးဒ်ပှၤကတိၤလိာ်ကွဲတၢ်အသိးန့ၣ်လီၤ. တနံၤညါအံၤဒ်လီၤ, နတၢ်သူၣ်လီသးကွံမ့ၢ်ဆူၣ်တလၢန့ၣ် နဆိကမိၣ်လၢဟီၣ်ခိၣ်တဘ့ၣ်တဟးဂီၤနီတဘျီလၢၤဘၣ်. ကဲ အဆၢဖး 15 န့ၣ်, ဒီးတုၤမုၢ်ဆ့ၣ်ထီၣ်ဒီး ကလူးတဖၣ်န့ၣ် စီၤလိာ်လဲၤတၢ်ချ့ချ့, ဒီးစံးဝဲဒၣ်, ဂဲၤထၢၣ်ဟံးန့ၢ်နမါ, ဒီးနဖိမုၣ်ခံဂၤ လၢအအိၣ်ဖဲအံၤတက့ၢ်. နကတုၤဘၣ်ဖုးလၢတၢ်ဟးဂီၤ လၢဝ့ၢ်အံၤအတၢ်ဒဲးဘးအပူၤလီၤ. လၢဟါခီတဂၤ စီၤလိာ်တတဲပလီၢ်ဟံၣ်ဖိဃီဖိဝဲ, ဘၣ်ဆၣ်က့မုၢ်တဝါလံ, ဝါဃၣ်ဃၣ်လံ, မုၢ်ကဝါလီၤ ကစၢ်ယွၤမုၢ်ဝါကမၤတၢ်လီၤ. ဟးထီၣ်န့ၢ်လံဧါ, ဟးထီၣ်န့ၢ်လံဧါ. တနံၤညါအံၤအီၤ ပဝဲမ့ၢ်အီၤ မ့မ့ၢ်ပဝဲအီၤ တညီဘၣ်နီၤ, တနံၤညါအံၤ ဟီၣ်ခိၣ်တၢ်ထုးဃၢန့ၣ် တညီဘၣ်. ဆၢဖးကွၢ်လၢ 16 န့ၣ်တဲလဲၣ်, ဒီးဖဲအမၤယံာ်မၤနီၢ်အသးအဖၢမုၢ်ဒီး, မ့ၢ်ယွၤအသးအိၣ်အီၤဒီး, ပှၤတဖၣ်န့ၣ် ဟံးဃာ်အစု, ဒီးအမါအစု, ဒီးအဖိမုၣ်ခံဂၤအစု, ကဲစုတဖၣ်မတၤဘၣ်ဟံးလဲၣ်. တညီဘၣ်နီၤ, တညီဘၣ် နကဟးထီၣ်လၢဟီၣ်ခိၣ်တဘ့ၣ်အံၤ တၢ်သူၣ်လီသးကွံန့ၣ်, အဃိကစၢ်ယွၤတဲဃုဆိယွၤအဘီအမုၢ်န့ၣ်, တနံၤညါအံၤ ပကဘၣ်အိၣ်လၢကစၢ်ယွၤအပူၤမးလီၤ. ဖဲန့ၣ်တဲလဲၣ်, ဒီးဆှၢထီၣ်အီၤ, ဒီးပာ်အီၤလၢ ဝ့ၢ်အခိၣ်တခီန့ၣ်လီၤ. လိၣ်လံကွၢ်, ကစၢ်ယွၤအတၢ်စံၣ်ညီၣ်ဒ်ဘၣ်မလဲၣ်, တၢ်လီၢ်ဖဲဒ်လိၣ်လံ. ဖဲန့ၣ်န့ၣ် တၢ်မၢလီၤထွဲလီၤအခံတခါဖိလီၤ. တဲဒၣ်မလဲၣ်, ဒီးစံးဝဲဒၣ်, ဟးပူၤဖျဲးကွံာ် လၢနသးသမူအဂီၢ်တက့ၢ်. ကွၢ်က့ၤလၢနချၢဃံတဂ့ၤ. ကွၢ်က့ၤလၢနချၢဃံတဂ့ၤ. တဘၣ်ကွၢ်နစါယံာ်ယံာ်တဂ့ၤ ကွၢ်လီၤ, တဘၣ်ကွၢ်က့ၤလၢနချၢဃံ, လၢနသးသမူအဂီၢ်န့ၣ်ဘၣ်မလဲၣ်, အိၣ်လီၤဖးဒီး အိၣ်လီၤဖးဒီးဟီၣ်ခိၣ် အတၢ်ထုးဃၢန့ၣ်တက့ၢ်. အဃိတနံၤညါအံၤ ပဝဲသ့ၣ်တဖၣ် တနံၤတနံၤပမၤတၢ်လၢတၢ်မနုၤအဂီၢ်လီၤလဲၣ်. လၢပနီၢ်ခိအဂီၢ်လီၤတမ့ၢ်, နကဖးစၢ်ကွၢ်လံာ်စီဆှံတနၣ်ရံၣ်အါ, တၢ်တခါဖးယံာ်ညါနီၤ, နကဖးလံာ်စီဆှံဘါထုကဖၣ်တနၣ်ရံၣ်န့ၣ်တၢ်မနုၤလဲၣ်, နဘၣ်အိၣ်လီၤဖးအါ, မ့ၢ်တၢ်တခါလၢအစိကမီၤဖးဆူၣ်ညါ. အဃိန့ၣ် မၢလီၤဝဲအတၢ် တၢ်ဆှၢပူၤဆှၢဖျဲးဝဲအံၤ မ့မ့ၢ်တၢ်စံၣ်ညီၣ်ဒ်ပူၤလံ, ဘၣ်ဆၣ်အိၣ်တ့ၢ်တခါ တၢ်မူထွဲ, တဲဒၣ်မလဲၣ်, ကွၢ်နလီၢ်ခံတဂ့ၤ, ကွၢ်နချၢဃံတဂ့ၤ, ဒီးပှၤကိးဂၤဒဲးတကွၢ်ဘၣ်. ဘၣ်ဆၣ်တနံၤညါအံၤ တၢ်လၢပအဲၣ်ဒိးတဲန့ၣ် ဟီၣ်ခိၣ်တၢ်ထုးဃၢန့ၣ်ဆူၣ်မနုၤညါ, စီၤနၤနၤယၤယၤလီၤ. အက့ပမ့ၢ်ဘၣ်ဟးထီၣ်, ပမ့ၢ်ဘၣ်ဟးထီၣ်ဝဲဒၣ်န့ၣ်, တနံၤညါအံၤ ပၢနုာ်ကွၢ်နထၢၣ်တၢ်, နဘၣ်စိာ်တၢ်မၤတကဲန့ၣ်, စီၤတနၤဃီဒုတမ့ၢ်ကဝံၤဘၣ်. အဃိဖဲကတဲန့ၣ်, သံယောဇဉ်ဖျက်ကွံာ်တၢ်သ့ၣ်တဖၣ်အံၤခဲလၢာ်ခဲဆ့, ဒီးမ့ၢ်တဲလၢအဖုၣ်န့ၣ် စီၤလိာ်အမါန့ၣ်ဘၣ်မလဲၣ်, စီၤလိာ်အမါန့ၣ်ဘၣ်မလဲၣ်, အဝဲဒၣ်အသံယောဇဉ်တလၢာ်ဘၣ်. ဒီးတုၤခဲအံၤထံၣ်န့ၣ် အံသၣ်ထူၣ်တခါန့ၣ် အိၣ်န့ၣ် 4000 ဘျဲၣ်လံ, အိၣ်ဒံးအဖၢမုၢ်န့ၣ်လီၤ. အဃိန့ၣ်တနံၤညါအံၤ တမ့ၢ်တၢ်တခါလၢတၢ်တဲမုာ်နၤဘၣ်, အိၣ်ဒံးဝဲဒၣ်အဖၢမုၢ်န့ၣ်လီၤ. ယအဲၣ်ဒိးတဲတၢ်မလဲၣ်, တၢ်အဲၣ်ဟီၣ်ခိၣ်ဒီး တၢ်သးကွံဟီၣ်ခိၣ်န့ၣ်တၢ်မလဲၣ်, အိၣ်ဒံးဝဲဒၣ်လၢ ဟီၣ်ခိၣ်တဘ့ၣ်အံၤ, အိၣ်ဒံးဝဲဒၣ်လၢ နပူၤ, ယပူၤန့ၣ်လီၤ မ့ၢ်ဧါ. အိၣ်န့ၣ် 4000 ဘျဲၣ်လံ, အိၣ်န့ၣ် 4000 ဘျဲၣ်လံ. အဃိန့ၣ် အိၣ်ဒံးဝဲဒၣ်လၢ ဖျက်ကွံာ်တဘျီဃီဒီးဝံၤလီၤ. နာ်က့ဘၣ်မလဲၣ်, အိၣ်ဒံးဝဲဒၣ် လၢဟီၣ်ခိၣ်တဘ့ၣ်အံၤ အမဲာ်ဖံးခိၣ်န့ၣ်လီၤ. အဃိန့ၣ် ပမ့ၢ်တဲဝဲဒၣ်အိၣ်ပီနီၤ, စီၤပၤအၤဃး, စီၤဘံလး, မ့ၢ်ပှၤသ့ၣ်တဖၣ်, အဃိန့ၣ်ပထံၣ်ဘၣ်ဒၣ် လၢဟီၣ်ခိၣ်အတၢ်သးလီသ့ၣ်တဖၣ်လၢနသးလီအခံန့ၣ်, တနံၤအံၤကစၢ်ယွၤတဲတၢ်မလဲၣ်, ကစၢ်ယွၤကမၤန့ၢ်နၤ, နဲနမူနဒါန့ၣ်တၢ်မလဲၣ်, ဃုဆိ ကစၢ်ယွၤအဘီအမုၢ်. အဃိန့ၣ် တၢ်လၢမၤလိန့ၢ်တၢ်ဝဲဒၣ်တခါ, ကဲ ပကကွၢ်ဝဲဒၣ်ဖဲလံာ်ယိၤနါပူၤန့ၣ်, လံာ်ယိၤနါဒ်ပဝဲသ့ၣ်တဖၣ် ပဖးဘၣ်ကိးဂၤဒဲးလီၤတမ့ၢ်ဧါ, ပဒၣ်လွံၢ်ဆၢလီၤန့ၣ်, ကဲ ပကကွၢ်လၢလံာ်ယိၤနါတဘ့ၣ်အပူၤန့ၣ်, ကဲစီၤယိၤနါအဂ့ၢ်ဒ်ပနၢ်ပၢၢ်ကိးဂၤဒဲး ပနၢ်ဟူကိးဂၤဒဲးလီၤ. ဘၣ်ဆၣ်တၢ်လၢပအဲၣ်ဒိးမၤလိဒီးပအဲၣ်ဒိးဟံးန့ၢ်က့ၤတၢ်မၤလိန့ၣ် ကစၢ်ယွၤမၢဝဲဒၣ်စီၤယိၤနါ လဲၤတဲဝဲဒၣ် တၢ်သးခုကစီၣ် လၢပှၤနံၤနဝ့ဖိအကျါမ့ၢ်ဧါ. စီၤပှၤနံၤနဝ့ဖိန့ၣ်မ့ၢ်ဝဲဒၣ် နံၤနဝ့အဝ့ၢ်ခိၣ်န့ၣ်မ့ၢ်ဝဲဒၣ် အၤၡူး, ပှၤအၤၡူၢ်ဖိအဝ့ၢ်ခိၣ်, အၤၡူၢ်မ့ၢ်ပှၤလၢအမၤခီမၤခဲမၤနးမၤဖှီၣ်ပှၤယူဒၤဖိပှၤအံၣ်စရ့လးဖိန့ၣ် အဝဲတမ့ၢ်ကလုာ်ဂၤဧါ. ဆိဒီးန့ၣ် စီၤယိၤနါန့ၣ် မ့ၢ်ဒၣ်ယွၤအပှၤကလုာ်အဃိန့ၣ် ဖဲကစၢ်ယွၤကိးထီၣ်ဒၣ်စီၤယိၤနါဧၢ, လဲၤဆူနံၤနဝ့ ဒီးလဲၤတဲဘၣ်အဝဲသ့ၣ်တဖၣ်လၢကစၢ်ယွၤကစံၣ်ညီၣ်အဝဲသ့ၣ်အသီ 40 ပူၤန့ၣ် မ့ၢ်တပီၢ်ယၢ်လီၤသးဒီးဘၣ်မလဲၣ်, ကဘၣ်တၢ်စံၣ်ညီၣ်လီၤ. စီၤယိၤနါလဲၤတဘျီဃီလၢ်, ဘၣ်မနုၤတလဲၤလဲၣ်. တၢ်သးကွံအအံၤခါန့ၣ် တၢ်သးကွံလီၤ. တၢ်မလဲၣ်, အဝဲဒၣ်န့ၣ် ဘၣ်ယွဲလီၤထဲ ပှၤတခီဘီမုၢ်ဖိသ့ၣ်တဖၣ် ကပူၤဖျဲးလၢယွၤတၢ်စံၣ်ညီၣ်လီၤ. အဃိန့ၣ် အဝဲဒၣ်အဲၣ်ပှၤကလုာ်တမ့ၢ်, နအဲၣ်နပှၤကလုာ်ဒီးနသးဟ့ကလုာ်ဂၤန့ၣ်ဘၣ်, အံၤတဘၣ်ဘု, အဃိန့ၣ် နအဲၣ်နပှၤကလုာ်ဒီးနသးဟ့ကလုာ်ဂၤန့ၣ် တဘၣ်ဘု. အဃိယတဲဒ်လီၤ, ပဝဲသ့ၣ်တဖၣ်ဒီး ပမ့ၢ်ပှၤကညီကလုာ်အဃိန့ၣ် ပှၤကညီကလုာ်န့ၣ် မၤတၢ်နီက့ၣ်ခဲလၢာ်. ပှၤကညီကျိာ်န့ၣ် ဖးတၢ်နဖးဘျ့, နာ်က့ပယီၤကျိာ်စ့ၢ်ကီးဘၣ်မလဲၣ်, တဘၣ်လီၤတိၢ်တဂ့ၤ. မ်ကဲသရၣ်ဖံးတဂၤတဲဒၣ်ယသဘောကျ, တၢ်သးတဲတၢ်ဒီမါအခံဂၤ မ့ၢ်သုအံၣ်လီၤသုသးတဘျီလၢ်, တၢ်အံၣ်လီၤသးပယီၤကျိာ်အိၣ်ကဲ, တၢ်တဲမ့ၢ်သုဒီမါ နင်တို့လင်မယား တစ်ယောက်နဲ့တစ်ယောက် ကိုက်ကြလား. အဘျီပယီၤမ့ၢ်တဲမလဲၣ်, မကိုက်ဘူး, ကကိုက်ဧါ, မတၤမးတအံၣ်လီၤသးနီတဂၤန့ၣ် အဲၣ်ဒိးတဲ ရန်ဖြစ်လာမး, ဘၣ်ဆၣ်နလဲၤတဲပယီၤကျိာ်လိၤလိၤတၢ်မလဲၣ်, အိၣ်ဒၣ်နကိုက်လီၤနသး, စရီအီ ယစံးစၢ်, နကတိၤပယီၤကျိာ်တဘၣ်ဒီး အဆင်တပြေဃီဘၣ်. အဃိယသူငယ်ချင်းတဂၤတဂၤန့ၣ် အဝဲဒၣ် ဘၣ်လဲၤလီၤတၢ်သိၣ်လိလၢပယီၤကျါန့ၣ်, တၢ်ကတဲယွၤမ့ၢ်သူၣ်မ့ၢ်သးလီၤ, လဲၤတဲ ဘုရားသခင်သည် ဦးဆုံးသဲဆုံး ဖြစ်တော်မူ, ပယီၤကနၢ်ပၢၢ်လၢနတၢ်, ကစၢ်ယွၤဧၢ ဟဲလီၤအိၣ်ဒီးပတၢ်ဘူၣ်တၢ်ဘါခၢၣ်သး ဖဲ ကိုယ်တော်ရှင်, ဖဲ ကိုယ်တော်ရှင်, အံၤဝပြုကိုးကွယ်ခြင်း အလယ်သို့ ပြုတ်ကျလာတော်မူပါ, နလဲၤတဲဒ်ပယီၤကနၢ်ပၢၢ်, စီၤယိၤသးလၢယအဲၣ်ဒိးတဲန့ၣ်တၢ်မလဲၣ်, တကပၤန့ၣ် ပဝဲသ့ၣ်တဖၣ်ပဘၣ်နၢၤပကျိာ်ဘံၣ်ဘံၣ် တံၢ်တံၢ်, ဘၣ်ဆၣ်ပှၤကျိာ်ဂၤစ့ၢ်ကီး ပှၤလီပှၤ တဘၣ်န့ၢ်ဘၣ်, ကဘၣ်မ့ၢ်ဝဲဒၣ်ဒ်န့ၣ်, စီၤယိၤနါဒ်သိးပှၤနၤဧၢ, ပှၤတနီၤနီၤတဲ ယမ့ၢ်က့ၤထံၣ်ကလုာ်ဂၤလၢမူခိၣ် ယကဟဲက့ၤလီၤ ဟဲက့ၤလီၤမး နတၢ်လဲၤစ့ၢ်အိၣ်ဖျဲၣ်, အဃိန့ၣ် တၢ်လၢယအဲၣ်ဒိးတဲန့ၣ်တၢ်မလဲၣ်, ဖဲန့ၣ်အဝဲဒၣ်ဘၣ်ဝဲထဲပှၤကလုာ်ဂၤကမၤန့ၢ်တၢ်သးခုကစီၣ်အဃိသတး အဝဲဒၣ် အဲၣ်ဝဲဒၣ်အပှၤကလုာ်, အဲၣ်လီၤအသး, ဒီးအဲၣ်ဝဲဒၣ်အထံဖိကီၢ်ဖိအဃိန့ၣ် ပှၤဂၤန့ၣ်အဲၣ်ဝဲကဲဧါ အဲၣ်ဝဲတကဲအဃိန့ၣ် ကစၢ်ယွၤမၢလီၤန့ၣ်လဲၤဝဲဧါ, တလဲၤဘၣ်, တလဲၤဝဲဘၣ်, တလဲၤဝဲအဃိဃ့ၢ်ပူၤဖျဲးသးဒီးကစၢ်ယွၤန့ၣ် မူကအမဲာ်ဟးဝ့ၤဝီၤတၢ်လၢဟီၣ်ခိၣ်ဒီဘ့ၣ်မးတကး ပီၣ်လဲၣ်တၢ်က့ၤပာ်နီၤ, ဃ့ၢ်ဝဲပူၤဘၣ် တပူၤဘၣ်. အဃိန့ၣ် တနံၤအံၤဘၣ်ပာ်သူၣ်ပာ်သးတခါ, ပှၤလၢအဒိကနၣ်ကစၢ်အကလုၢ်ကထါမ့ၢ်ဟဲထီၣ်လၢနဟံၣ်န့ၣ် နဟံၣ်ဘၣ်ဆိၣ်ဂ့ၤ, စီၤအလံၤၡါဟဲထီၣ်လၢၡူန့ၣ်မုၢ် ၡူန့ၣ်မုၢ် ၡူဘၣ်ဆိၣ်ဂ့ၤ, ဘၣ်ဆၣ်ပှၤလၢအတဒိကနၣ်ကစၢ်ကလုၢ်ကထါအဃ့ၢ်န့ၣ် မ့ၢ်ဟဲထီၣ်နဟံၣ်နဟံၣ်တၢ်လဲၣ်လီၤ, ကွၢ်မး လဲၤထီၣ်လၢချံတဘ့ၣ်ဖီခိၣ်တမ့ၢ် လဲၤထီၣ်လၢကစၢ်ယွၤလူၤအီၤလၢကလံၤဒီးလပီဘျီဘၣ်မလဲၣ်, ကလံၤလပီပဲပီတၢ်ဘျီကဘီတဘ့ၣ်န့ၣ် ပူၤခီဖျိစီၤယိၤနါအိၣ်ဃိတၢ်ဖိတၢ်လံၤသ့ၣ်တဖၣ်ဘၣ်မလဲၣ်, လီၤဆီ, ပလီၢ်နသး, ပှၤမ့ၢ်ဟဲထီၣ်လၢနဟံၣ်သူၣ်ဘၣ်မ့ၢ်နဃ့ၢ်လၢကစၢ်ယွၤကလုၢ်ကထါ, မ့ၢ်ဟဲထီၣ်တဘၣ်တူၢ်လိာ်န့ၣ် ယဟံၣ်တၢ်ကလၢာ်, အဃိန့ၣ် ဖဲပထံၣ်ဘၣ်လၢတၢ်မလဲၣ်, အဝဲဒၣ်လဲၤထီၣ်တၢ်လၢာ်မးတကး ပှၤဘုအါထီၣ်မဲလီၤဒီးလၢမနုၤလဲၣ်, သုဘၣ်တၢ်စံၣ်ညီၣ်အံၤန့ၣ်လၢမတၤအဃိလီၤလဲၣ်, ယဃိလီၤ. ဒီးမ့ၢ်သ့ၣ်ညါဒီးခိၣ်လီၤဒၣ်နတၢ်မီယတဲ, ပဘၣ်တ့ၢ်လီၤဒံးအီၤတဘျီဒံး အဝဲသ့ၣ်ကစံၣ်လီၤဒၣ်တၢ်ဒ်ဆိကမိၣ်ဒံးနီၤ နဘၣ်တ့ၢ်လီၤကွံာ်အီၤလီၤ. ဒီးပှၤတ့ၢ်လီၤတဘျီဃီတၢ်တမုာ်, တၢ်တမုာ်, တၢ်မုာ်ချံဖီခိၣ်မုာ်လီၤ ဘၣ်ဆၣ်တလဲၤမုာ်အီၤဒီးလၢမတၤလဲၣ်, လၢပီၣ်လဲၣ်ပူၤန့ၣ်, ညၣ်တဘ့ၣ်န့ၣ်, အီၣ်ဒီးတသ့သ့, တကဲထီၣ်ဒီးအအံၤ, အိၣ်ဒ်န့ၣ်သၢသီညၣ်တဘ့ၣ်န့ၣ် ဆိ ယဲၢ်ဆါမ့ၢ်အိၣ်ကဘၣ်အိၣ်ယဲၢ်ဆါ, အဆင်တပြေ ညၣ်တဘ့ၣ်န့ၣ် သၢသီတွ့န့ၣ်တၢ် အဝင်အထွက်တန့ၢ်, ညၣ်တဘ့ၣ်အဂီၢ်အဆင်တပြေ, အဃိန့ၣ် နဆိကမိၣ်ကွၢ်လၢညၣ်တဘ့ၣ်လၢအဂီၢ်အဆင်တပြေဘၣ်. အဃိန့ၣ် တနံၤညါအံၤ အဝဲဒၣ်အၢၣ်လီၤသးကစၢ်ယွၤအိၣ်ဒ်ယအၢၣ်လီၤတ့ၢ်နၤအသိးန့ၣ်ဘၣ်မလဲၣ် ယကမၤတီအံၤကလုၢ်လီၤ. ဖဲန့ၣ် ပကထံၣ်ဘၣ်ဝဲဒၣ် လၢလံာ်ယိၤနါအပူၤန့ၣ် ပကထံၣ်ဘၣ်အၢၣ်လီၤက့ၤဝဲဒၣ်အသး, ဒီးအဝဲဒၣ်ဒ် ဖဲပကထံၣ်ဘၣ်ဝဲဒၣ် လၢ ကဲဖးကွၢ် စီၤယိၤနါအတၢ်အၢၣ်လီၤ, ယိၤနါအဆၢဒိၣ် 2 အဆၢဖိ 9 လံာ်ယိၤနါအဆၢဒိၣ် 2 အဆၢဖိ 9 န့ၣ်တဲလဲၣ်, ယဲဒၣ်အံၤယကလုၢ်နၤ လၢတၢ်လုၢ်အိၣ်ဒီးတၢ်စံးထီၣ်ပတြၢၤအကလုၢ်လီၤ. တၢ်လၢယဆိၣ်တ့ၢ်တၢ်န့ၣ် ယကမၤလီၤ. တၢ်အုၣ်က့ၤခီၣ်က့ၤတၢ်န့ၣ် အိၣ်ဒီးယွၤလီၤ. အအံၤလၢဖျဲၣ်အခါလဲၣ်, ညၣ်အဲၣ်ပပူၤ ယကမၤလၢပှဲၤလီၤ ကစၢ်ယွၤ ယသ့ၣ်ညါယဃ့ၢ်တပူၤဖျဲးဘၣ်. ဘၣ်ဆၣ်တနံၤညါအံၤ အဝဲလဲၤဒီး စံၣ်တဲၤတဲလီၤတၢ်သးခုကစီၣ်လၢယရံၣ်ဃိန့ၣ်ကွၢ်, ကဲအဆၢဖိ 3 အဆၢဒိၣ် 3 အဆၢဖိ 1 န့ၣ်တဲလဲၣ်, ဒီးယွၤအကလုၢ်ဘၣ်စီၤယိၤနါ ခံဘျီတဘျီ, ဒီးစံးဝဲဒၣ်, ဂဲၤဆၢထၢၣ်လဲၤဆူနံၤနဝ့, ဝ့ၢ်ဖးဒိၣ်တဖျၢၣ်န့ၣ်ဒီး, ကိးထီၣ်အီၤလၢတၢ်လၢယမၤလိာ်န့ၣ်တက့ၢ်. ကဲ, ဆၢဖးကွၢ်သၢနံၤန့ၣ်, ဒီးစီၤယိၤနါဂဲၤဆၢထၢၣ်, ဒီးလဲၤဝဲဆူနံၤနဝ့, ဒ်ယွၤအကလုၢ်အသိးန့ၣ်လီၤ. ဒီးနံၤနဝ့မ့ၢ်ဝ့ၢ်ဖးဒိၣ်တဖျၢၣ် လၢကစၢ်အမဲာ်ညါ 3 နံၤ, 3 နံၤလဲၤကျဲ, မ့ၢ်ဧါ, 3 နံၤလဲၤကျဲလၢအဝဲကဘၣ်လဲၤဝဲန့ၣ်, လံာ်စီဆှံတဲဝဲဒၣ်လၢကစၢ်ယွၤအမဲာ်ညါတမ့ၢ်. အဃိန့ၣ် 3 နံၤလဲၤကျဲန့ၣ်, တုၤစီၤယိၤနါပီၢ်ယၢ်လီၤအသးန့ၣ်, မၤဝဲလၢအတိတမ့ၢ်ဘၣ်နီၤ, မၤဝံၤဝဲအမံၤ, ကွၢ်ဖဲဆၢဖိ 4 န့ၣ်တဲလဲၣ်, ဒီးစီၤယိၤနါလဲၤဆိတနံၤလဲၤကျဲဆူဝ့ၢ်ပူၤ, ဒီးကိးထီၣ်ဒီးစံးဝဲဒၣ်, အိၣ်ဒံးအနံၤ 40 ဒီး, နံၤနဝ့ကဘၣ်တၢ်မၤဟးဂီၤကွံာ်အီၤလီၤ. 3 နံၤလဲၤကျဲန့ၣ် အဝဲလဲၤတဲလီၤတၢ်မနုၤလဲၣ်. တသီခီဒီးဝံၤလီၤ, နၢ်ဟူဟူနၢ်တဟူ, တမ့ၢ်ယမူယဒါဘၣ်, လိၣ်လၢယလဲၤတဲသုမ့ၢ်ဝံၤန့ၣ်ဘၣ်မနုၤလဲၣ်. ယမူယဒါဝံၤလံ, အဃိတဘၣ်မၤကစၢ်ယွၤတၢ်မၤလၢနမူနဒါတဂ့ၤ. နဆိကမိၣ်လဲၤလီၤကလဲၤ ကဆၢ ပှၤဂီၢ်မုၢ်သ့ၣ်တဖၣ်ကနၣ်နၣ်ကနၣ်, ဟ့ၣ်, ပှၤနံၤနဝ့ဖိသ့ၣ် အသီ 40 န့ၣ်ဘၣ်မနုၤလဲၣ်, ကစၢ်ယွၤကစံၣ်ညီၣ်နံၤနဝ့လီၤအဃိ ပီၢ်ယၢ်လီၤက့ၤသုသးတက့ၢ်, ဘၣ်အံၤ, သုမ့ၢ်ကနၣ်ကနၣ်ဆိတကနၣ်ဘၣ်မနုၤလဲၣ်, ယတဲဝံၤ, လဲၤလဲၤလဲၤဝဲဒၣ်. ဒီးပှၤလၢနစံၣ်တဲၤတဲလီၤတၢ်သးခုကစီၣ်န့ၣ် ဒ်သိးကမၤန့ၢ်တၢ်က့ၤခီၣ်က့ၤအဂီၢ်တမ့ၢ်. ဘၣ်ဆၣ်, အဝဲဒၣ်လဲၤခီတၢ်လၢကစၢၢ်ဒီခိၣ်ဖဲအဆၢဖိ 4 န့ၣ်, ပကထံၣ်ဘၣ်ဝဲဒၣ်အဝဲ, လဲၤထီၣ်လၢကစၢၢ်ဒီခိၣ်ဒီးကွၢ်လီၤဝဲဒၣ်မနုၤလဲၣ်. ပှၤနံၤနဝ့ဖိတဖၣ်ပီၢ်ယၢ်လီၤအသး မ့ၢ်ကွၢ်ဝဲဒၣ်ကစၢ်ယွၤကစံၣ်ညီၣ် နံၤနဝ့ခဲလၢာ်, အဃိန့ၣ်တညါအဝဲဒၣ်အသးလိၤဧါ. အသးတလိၤဘူးနီၤ. အတၢ်စံၣ်တဲၤတဲလီၤကစၢ်ယွၤအံၤ အသးအီၤတလိၤခီ, ဘၣ်ဆၣ်လီၤဆီကလီကမၢကမၣ်လၢပှၤနံၤနဝ့ဖိအသးလိၤဒီး, နၢ်ဟူကစၢ်အကလုၢ်ကထါဝံၤဘၣ်မနုၤလဲၣ်. စးထီၣ်လၢစီၤပၤတုၤလၢ ဆၣ်ဖိကီၢ်ဖိဘၣ်ဒုၣ်တၢ်အီၣ်, ယတနၢ်ဟူဆၣ်ဖိကီၢ်ဖိဒုၣ်တၢ်အီၣ်နီတဘျီ, ဘၣ်ဆၣ်ဖဲန့ၣ်မ့ၢ်ကွၢ်ဝဲဒၣ်ဖဲတၢ်မနုၤလဲၣ်. စီၤပၤတုၤလၢဆၣ်ဖိကီၢ်ဖိန့ၣ်ဖှံသး လၢဖၣ်ဆါ ဖဲအဆၢဒိၣ် 3 အဆၢဖိ 8 န့ၣ်တဲလဲၣ်, ဒီးပှၤကညီ, ဒီးဆၣ်ဖိကီၢ်ဖိ အိၣ်ကျၢၤဘၢအသး, ဒီးထၢၣ်တၢ်ကံးညာ်, ဆၣ်ဖိကီၢ်ဖိဒီးပှၤဒုးကၤအီၤထၢၣ်တၢ်ကံးညာ်ဒံး, ဒီးမ်အကိးပသူထီၣ်ဆူယွၤတက့ၢ်. မ်အဃၣ်ကွံာ်အသးလၢအကျဲအၢ, ဒီးလၢအဂုာ်ဆူၣ်ပျီဆူၣ်တၢ်လၢအအိၣ်ဝဲလၢအစုပူၤန့ၣ်တက့ၢ်. အံၤ ဖဲပထံၣ်ဘၣ်လၢတၢ်မနုၤလဲၣ်, စီၤယိၤနါဒ်န့ၣ်, အဝဲဒၣ် ဖဲပမ့ၢ်ကွၢ်ဝဲဒၣ်ဖဲအံၤနီၤ, လၢအဆၢဖိ 4 န့ၣ်, အဝဲဒၣ်စံၣ်တဲၤတဲလီၤတၢ်ဝံၤဘျီန့ၣ် ခီဝဲဒၣ်တသီသီဒီးမ့ၣ်အူကလုၢ်တထီၣ်, ခံသီသီဒီးမ့ၣ်အူကလုၢ်အသူၣ်ကိၢ်သးဂီၤဘျီန့ၣ် အဝဲသးထီၣ်က့ၤလၢမတၤလဲၣ်. သးထီၣ်လၢကစၢ်ယွၤဖဲန့ၣ်တဲ ယွၤဧၢ, ဆၢဖိ 2, 4 ဆၢဖိ 2 တဲလဲၣ်, အဝဲအံၤမ့ၢ်ယကလုၢ်လၢယအိၣ်ဒံးလၢယကီၢ်ဒၣ်ယဲအပူၤ တမ့ၢ်ဘၣ်သ့ၣ်ညါဝဲ, ကစၢ်ယွၤဧၢ, နအဲၣ်ပှၤကိးဂၤဒဲး, ဘၣ်ဆၣ်ယဲယအဲၣ်ပှၤကိးဂၤဒဲး တကဲဘၣ်, ယအဲၣ်ပှၤကိးဂၤဒဲးတကဲဘၣ်. အဃိန့ၣ်တနံၤအံၤ ကစၢ်ယွၤသိၣ်လိပှၤနံၤနဝ့ဖိမ့ၢ် ကစၢ်ယွၤသိၣ်လိစီၤယိၤနါလဲၣ် သုကနၣ် ယဆိကမိၣ်ဘျီကစၢ်ယွၤသိၣ်လိပှၤနံၤနဝ့အီၤ ဘၣ်မ့ၢ်ကစၢ်ယွၤသိၣ်လိအယၤဟီ, လၢယကသ့အဲၣ်ပှၤလၢယစံၣ်တဲၤတဲလီၤတၢ်သးခုကစီၣ်န့ၣ်, စရီဖဲန့ၣ် ပကထံၣ်ဘၣ်လၢတၢ်မနုၤလဲၣ်, ယသ့ၣ်ညါပှၤတဂၤ ယမ့ၢ်လဲၤတဲန့ၣ်ကပီၢ်ယၢ်လီၤအသးလီၤ. ဘၣ်ဆၣ်ဘၣ်မနုၤလဲၣ်, မ့ၢ်ပီၢ်လီၤယၢ်လီၤသးတမ့ၢ်ကဘၣ်တၢ်စံၣ်ညီၣ်လၢဘၣ်အဃိန့ၣ်ဘၣ်မနုၤလဲၣ်, ယလဲၤတဲတကဲဘၣ်. စရီပှၤန့ၣ်အခိၣ်မးမနုၤညါနီၤ ကလံၤမုၢ်လပီၢ်အူပသံးထ့ယဲၢ်, မ့ၢ်သံကသံမစါတဲဒ်တလဲၤတဲဘၣ်ကွၢ်, သံမစါ, မ့ၢ်ဘၣ်သံသံမစါမ့ၢ်တဲဒ်, တလဲၤတဲဘၣ်. အဃိလဲၤတဲဝံၤဒၣ်တၢ်မံၤလီၤ. ဘၣ်ဆၣ်လၢန့ၣ်န့ၣ် ပှၤသ့ၣ်တဖၣ်ပီၢ်ယၢ်လီၤသး ကဲကစၢ်ယွၤသိၣ်လိကဒီးတၢ်သိၣ်လိအသီတခါ, ဖဲန့ၣ်တၢ်မနုၤလဲၣ်, ဖဲကဲ ဖဲဝဲဒၣ်တဲဝဲဒၣ်ဒ်လဲၣ် ကစၢ်ယွၤက ဆၢဖိ 6 န့ၣ်တဲလဲၣ်, ယွၤကတဲာ်ကတီၤမၢ်တိတထံၣ်, ဒီးဒုးဒိၣ်ထီၣ်အီၤလၢစီၤယိၤနါအဖီခိၣ်, ဒ်သိးကလီၤကဒုလၢအခိၣ်, ဒီးအမၤပူၤဖျဲးအီၤဒီးတၢ်အၢလီၤ. အတခါ အသးခုနထံၣ်ဧါ, အဝဲဘၣ်မၢန့ၣ်သးခု, ပှၤဂၤကဘၣ်ကီဘၣ်ခဲအဝဲသးခု, ဘၣ်ဆၣ်ပှၤဂၤကဘၣ်ကီဘၣ်ခဲ, ပှၤဂၤကဘၣ်နးဘၣ် ပှၤဂၤကဘၣ်ပူၤဖျဲးန့ၣ် အဝဲသးအုးဒံးဧါ. ဖဲပထံၣ်ဘၣ်လၢတၢ်မနုၤလဲၣ်, ဘျီကစၢ်ယွၤ ဒုးဟဲထီၣ်ဝဲဒၣ်မုၢ် တၢ်ကိၢ်တမ့ၢ်, ဟဲကိၢ်ကိၢ်ကိၢ်ဆူၣ်ဆူၣ်လၢာ်ဘျီဘၣ်မနုၤလဲၣ်, မၢ်တိတထိၣ်န့ၣ်ဘၣ်မနုၤလဲၣ်, လီၤညွံးဒီး သံဘျီမုၢ်ကိၢ်ဘၣ်အခိၣ်တမ့ၢ်, မုၢ်ကိၢ်ဘၣ်အခိၣ်လီၤဒ်ပသးဒိၣ်တၢ်လိၤဧါ. ဘၣ်ဆၣ်စီၤယိၤနါတၢ်ဂ့ၤဆိယဲၢ်ကွၢ်, မုၢ်တၢ်မ့ၢ်အစးထီၣ်တန့ၢ်လၢၤ, ယဆိကမိၣ်ဒ်န့ၣ်က့ တၢ်ဘျုးလၢအမ့ၢ်စီၤလီၤလၢကသးဒိၣ်ကစၢ်ယွၤလီၤ. ဘၣ်မနုၤလဲၣ် အဝဲဒၣ်ဂ့ၤဆိလံ မုၢ်ကိၢ်ဘၣ်အခိၣ်လီၤဒီး အဝဲလီၤကီဝဲဒၣ်မနုၤလဲၣ်, လီၤကီဝဲမၢ်တိမ့ၢ်လီၤကီဝဲ ဝံၤနံၤနဝ့အသးသမူလဲၣ်. ဖဲလဲၣ်တခါယံၤလဲၣ်, ပှၤဖိသၣ်မၤသ့ၣ်ညါဒံး, ဘၣ်ဆၣ်အဝဲလီၤကီတၢ်မနုၤလဲၣ်. နီၢ်ကီၢ်မးကိလီၤ မးတိလီၤ တလီၢ်ကီၢ်သးသမူတကလီၤခံကလးဘၣ်. အဃိကစၢ်တဲလဲၣ်, တမ့ၢ်ဘၣ် စီၤယိၤနါဧၢ, သးသမူန့ၣ် အိၣ်ညါတကလီၤခံကလးညါ တနီၤနီၤတသ့ၣ်ညါတၢ်နီတမံၤဒုး ပီၢ်ယၢ်လီၤက့ၤအသးန့ၣ်ဘၣ်မလဲၣ်. ယတတူၢ်လိာ်ဖဲကအိၣ်ဧါ, မးတိလၢအကဲထီၣ်နခိၣ်တၢ်ကဒုမး နမ့ၢ်လီၢ်ကီၢ်န့ၣ်တနံၤအံၤ ပှၤလၢယတ့အီၤလၢတၢ်ဖျဲး, ယစု, ကဲမ့ၢ်စံးပကကွၢ်, ပတၢ် ပှၤကညီအတၢ်သးလီ, တနံၤညါအံၤ မ့ၢ်တၢ်လၢအဟးဂီၤကိးခါဒဲးလီၤ. မ့ၢ်တၢ်တကတၢၢ်တကျၢၤနီတခါ, အဃိန့ၣ် ကစၢ်ယွၤတသးလီတၢ်သ့ၣ်တဖၣ်အံၤဘၣ်. မ့ၢ်ပသးလီတၢ်မနုၤလဲၣ်, တၢ်ဃုဆိ, ကစၢ်ယွၤအဘီအမုၢ်, ဝဲပဃုဆိတၢ်မနုၤလဲၣ်, တၢ်ဂၢၢ်တၢ်ကျၢၤသ့ၣ်တဖၣ်, တၢ်သးလီလၢပသးလီန့ၣ် တဘၣ်ကစၢ်ယွၤအသး ဒ်သိးစီၤယိၤနါစိၤပထံၣ်လီၤပသးလီသၢ, တၢ်သးလီလၢပသးလီန့ၣ် တမ့ၢ်တၢ်ဘၣ်ကစၢ်ယွၤအသးခဲလၢာ်ဘၣ်. အဃိန့ၣ် ပကွၢ် 2 ပ့းတရူး အဆၢဒိၣ် 2 ဆၢဖိ 4, 2 ပ့းတရူး ဆၢဒိၣ် 2 ဆၢဖိ 4 န့ၣ် တဲဒ်လဲၣ်. ဆၢတုၤလၢ 2 ပ့းတရူး ဆၢဒိၣ် 2 ဆၢဖိ 4 တုၤလၢ 6 န့ၣ်တဲလဲၣ်. 2 ပ့းတရူး, 2 ပ့းတရူး အဆၢဒိၣ် 2 ဆၢဖိ 4 တုၤလၢ 6 န့ၣ်တဲလဲၣ်. အဂ့ၢ်ဒ်အံၤ, ကလူးလၢအမၤတၢ်ဒဲးဘးတဖၣ်န့ၣ် ယွၤမ့ၢ်တသးလီဘၣ်အီၤဘၣ်, ဒီးမ့ၢ်တ့ၢ်လီၤအီၤဆူလရာ်ပူၤ, ဒီးဟ့ၣ်လီၤအီၤလၢတၢ်ခံးအတၢ်စၢဃာ်အပူၤ, လၢတၢ်စံၣ်ညီၣ်ဃာ်အဂီၢ်. ဟ့ၣ် ပမ့ၢ်ကွၢ်ထါစံးထီၣ်ပတြၢၤ အဆၢဒိၣ် 8 န့ၣ် စီၤဒၤဝံးတဲလဲၣ်, ကစၢ်ယွၤနတ့လီၤအဖုၣ်န့ၣ်လီၤ ကလူးဖိတစဲးလီၤ. ဆိုတော့ ပှၤကညီန့ၣ် ပှၤကညီ လၢအဖီခိၣ်န့ၣ်မတၤအိၣ်လဲၣ်, ကလူးလၢအဖီလာ်န့ၣ်မတၤအိၣ်လဲၣ်, ဆၣ်ဖိကီၢ်ဖိမး, ယွၤအဖိ ဆၣ်ဖိကီၢ်ဖိ ကလူးဖိ. ဆိုန့ၣ်တနံၤအံၤ ပှၤကညီန့ၣ်အိၣ်လၢတၢ်ခၢၣ်သး, ဆိုပှၤလၢအထီန့ၢ်ပှၤန့ၣ်မတၤလဲၣ်, ကလူး ပှၤလၢအဖုၣ်န့ၢ်ပှၤန့ၣ်တၢ်မနုၤလဲၣ်, ဆၣ်ဖိကီၢ်ဖိ. ဆိုတော့ တနံၤအံၤတၢ်လၢဘၣ်ပာ်သူၣ်ပာ်သး ကလူးဒၣ်လဲာ် တဲမ့ၢ်မၤကမၣ်တၢ် မ့ၢ်တဒိကနၣ်ကစၢ်လၢ ကစၢ်ယွၤစံၣ်ညီၣ်တဘျီဃီဒီးတ့ၢ်လီၤလၢတၢ်မနုၤလဲၣ်, လရာ်ပူၤလီၤ. တ့ၢ်လီၤလၢတၢ်စံၣ်ညီၣ်လီၤ. အဃိသတးန့ၣ် Lucifer တမ့ၢ်ကလူးဝဲ အဝဲဒၣ်ထီဒါကစၢ်ယွၤဒီးကစၢ်ယွၤတစံၣ်ညီၣ်တတ့ၢ်လီၤဝဲ, ဒီးကစၢ်ယွၤမးတအဲၣ်ကလူးအီၤဒီး, ကစၢ်ယွၤမးတအဲၣ်ကလူးအီၤဒီး, ဒီးတနံၤညါအံၤ ဆၢဖးကွၢ်ဖဲန့ၣ်တဲဒၣ်ဒ်လဲၣ်, ကစၢ်ယွၤတအဲၣ်ကလူးဘၣ်မ့ၢ်, ဆၢဖးကွၢ်ဒီးဖဲအဆၢဖိ 3 န့ၣ်တဲလဲၣ်, ဒီးလၢ တမ့ၢ်ဘၣ် 4 ဆၢဖိ 5 န့ၣ်, ဒီးမ့ၢ်တသးလီဘၣ်ဟီၣ်ခိၣ်လီၢ်လံၤ, ဒီးဒုးလုၢ်ဘၢပှၤတယူးတယီၣ်ဘၣ်ယွၤအဟီၣ်ခိၣ်လၢထံ, ဒီးအံးက့ၤကွၢ်က့ၤပှၤဃိးဂၤတဂၤစီၤနိအၤ, လၢအစံၣ်တဲၤတဲလီၤတၢ်တီတၢ်လိၤအကလုၢ်, ဒီးမ့ၢ်ဒုးကဲထီၣ်ဝ့ၢ်စဒိၣ်, ဒီးဝ့ၢ်ကမိရၤလၢဖးဆါ, ဒီးစံၣ်ညီၣ်ဃာ်အီၤလၢတၢ်ဟးဂီၤ, ဒီးပာ်အီၤလၢတၢ်အဒိအတဲာ်, လၢပှၤလၢအကမၤတၢ်တယူးတယီၣ်ဘၣ်ယွၤလၢခံအဂီၢ်. ဟီၣ်ခိၣ်ကစၢ်ယွၤသးလီဧါ, တဲဒၣ်ကစံၣ်ညီၣ်လီၤတမ့ၢ်, ဟီၣ်ခိၣ်ဒီးတၢ်အိၣ်လၢအပူၤခဲလၢာ်စ့ၢ်ကီးဘၣ်မလဲၣ်, ဒ်စဒိၣ်ဒီးကမိရၤအသိးန့ၣ်တဘၣ်မလဲၣ်, ကဘၣ်တၢ်စံၣ်ညီၣ်ခဲလၢာ်လီၤ. ဖဲန့ၣ်ပှၤကညီပာ်, သုထံၣ်ပှၤကညီပာ် တပာ်ဘၣ်. ကစၢ်ယွၤကစံၣ်ညီၣ်က့ၤအိၣ်ဒၣ်တၢ်မနုၤလဲၣ်, မူခိၣ်ကလူး, ယတဒိကနၣ်တၢ်, ဒီးဟီၣ်ခိၣ်လၢတၢ်မနုၤလဲၣ်, ထီဒါကစၢ်ယွၤဒီးတၢ်အိၣ်လၢဟီၣ်ခိၣ်အပူၤန့ၣ် အဝဲဒၣ်ကစံၣ်ညီၣ်ဝဲဒၣ်န့ၣ်လီၤ. မ့မ့ၢ်ဒ်န့ၣ်န့ၣ် ဘၣ်မနုၤအဃိကစၢ်ယွၤတစံၣ်ညီၣ်ဝဲဒၣ်, ပဝဲပှၤကညီပကဂ့ၤန့ၣ်ကလူးဧါ, ပကဂ့ၤလီၤဆီန့ၣ်ကလူးဧါ, တဂ့ၤဘၣ်. ဆိုတော့ ပဝဲသ့ၣ်တဖၣ် ပတကြၢးဘၣ်တၢ်စံၣ်ညီၣ်ဧါ. ဘၣ်ဆၣ်ပဝဲသ့ၣ်တဖၣ် ဘၣ်မနုၤအဃိပတဘၣ်တၢ်စံၣ်ညီၣ်လဲၣ်. ကဲ 1 မိၤၡ့ အဆၢဒိၣ် 2 ဆၢဖိ 7, 1 မိၤၡ့ အဆၢဒိၣ် 2 ဆၢဖိ 7 န့ၣ်တဲဒၣ်ဒ်လဲၣ်. 1 မိၤၡ့ အဆၢဒိၣ် 2 ဆၢဖိ 7 တဲဒၣ်ဒ်လဲၣ်. ဆိုတော့ တနံၤညါအံၤန့ၣ် ပဝဲသ့ၣ်တဖၣ်အံၤန့ၣ် တၢ်မနုၤအိၣ်လၢပပူၤလဲၣ်. ယွၤအသးသမူတမ့ၢ်, တၢ်လၢသ့ၣ်န့ၣ် အသးသမူအိၣ်ဧါ. အိၣ်ဒၣ်အနီၢ်ခိဒီး အတၢ်ဖျါလၢ body ဒီးအသးလီၤ. သ့ၣ်တကိးသံမၤန့ၢ်တၢ်က့ၤခီၣ်က့ၤတအိၣ်ဘၣ်. ဒ်န့ၣ်အသိး မူခိၣ်ကလူးသ့ၣ်တဖၣ်န့ၣ် အဝဲသ့ၣ်တဖၣ်အသးသမူအိၣ်ဧါ. မူခိၣ်ကလူးန့ၣ်, ယတထံၣ်လၢမူခိၣ်ကလူးသ့ၣ်တဖၣ်မၤန့ၢ်တၢ်က့ၤခီၣ်က့ၤဘၣ်န့ၣ် မူခိၣ်ကလူးအိၣ်လၢကစၢ်ယွၤအအိၣ်လံမး. စီၤအဝဲသ့ၣ်တဖၣ်ဒၣ်လဲာ် မ့ၢ်မၤကမၣ်တၢ်န့ၣ်ဘၣ်မလဲၣ်, ဘၣ်တၢ်စံၣ်ညီၣ်လီၤ. ဘၣ်ဆၣ်ပဝဲသ့ၣ်တဖၣ်န့ၣ် ပမ့ၢ်ကွၢ်ယိၤဟၣ်ခိၣ် 3 ဆၢဖိ 10 ယွၤအဲၣ် ဟီၣ်ခိၣ်တခါအံၤအပူၤတၢ်မနုၤအိၣ်လဲၣ်. ယွၤအသးသမူ. တနံၤအံၤ မ့ၢ်တဲကစၢ်ယွၤအဲၣ်ပှၤ မ့ၢ်ကစၢ်ယွၤအဲၣ်သးသမူလဲၣ်. ကစၢ်ယွၤအဲၣ်ပှၤမ့ၢ်အဲၣ်သးသမူလဲၣ်. ကစၢ်ယွၤအဲၣ်ပှၤကညီကလုာ်မ့ၢ်အဲၣ်ဝဲဒၣ်သးသမူလၢအိၣ်လၢပှၤကညီကလုာ်အပူၤလဲၣ်. ကစၢ်ယွၤအဲၣ်ဝဲဒၣ်ပယီၤန့ၣ်ဘၣ်မနုၤအဃိလဲၣ်. မ့ၢ်စံးဒ်န့ၣ် ပထံၣ်ဝဲဒၣ်ပှၤကညီလၢသးသမူလံဧါ. ပထံၣ်လံဧါ. စီၤယိၤနါတထံၣ်ဝဲဒၣ်ပှၤကလုာ်လၢသးသမူအဃိအဲၣ်ဝဲဧါ. ပဝဲစ့ၢ်ကီးတလီၤဆီဘၣ်န့ၣ်, ပထံၣ်ဒၣ်ပှၤကလုာ်ဂၤလၢတၢ်မနုၤလဲၣ်, ပှၤကလုာ်လီၤ. ပတထံၣ်အီၤလၢတၢ်မနုၤဒံးဘၣ်လဲၣ်, သးသမူဒံးဘၣ်. အဃိန့ၣ် မးသဲ 8:32 န့ၣ်တဲမနုၤလဲၣ်, မးသဲ 8:32 န့ၣ်တဲမနုၤလဲၣ်. မးသဲ 8:32, မးသဲတမ့ၢ်ဘၣ်, ရိမ့ၤ 8:32, ရိမ့ၤ 8:39 တဲမနုၤလဲၣ်. ရိမ့ၤ 8:32, ပှၤလၢအတသးလီဘၣ်အဖိခွါဒၣ်ဝဲဘၣ်, ဒီးဟ့ၣ်လီၤကွံာ်အီၤလၢ ပဝဲဒၣ်ခဲလၢာ်အဂီၢ်လံ. ကစၢ်ယွၤန့ၣ် လၢပဂီၢ်ဟ့ၣ်လီၤတုၤလၢတၢ်မနုၤလဲၣ်, အဖိခွါ, အဖိခွါန့ၣ်မ့ၢ်ဒၣ်မတၤလီၤလဲၣ်, မ့ၢ်ဒၣ်ကစၢ်ယွၤလီၤ. အဃိတနံၤညါအံၤန့ၣ် မူခိၣ်ကလူးလၢမ့ၢ်မၤကမၣ်တၢ်ဆါဧါ. တနံၤညါဟီၣ်ခိၣ်ဒီးသ့ၣ်မုၢ်ဝၣ်ဘိတၢ်အိၣ်လၢဟီၣ်ခိၣ်ခဲလၢာ်စ့ၢ်ကီး တနံၤန့ၣ်ဘၣ်မနုၤလဲၣ်, ကဟးဂီၤလီၤ. ဘၣ်ဆၣ်တနံၤအံၤပဝဲပှၤကညီကဟးဂီၤန့ၣ် ကစၢ်ယွၤကၢ်ယၤ, ဘၣ်မနုၤအဃိလဲၣ်. တနံၤညါအံၤသးသမူဖိအံၤအိၣ်ဒံးလၢမတၤအပူၤလဲၣ်. အဃိတနံၤညါအံၤသးသမူတခါအံၤပတၢ် တမ့ၢ်ပတၢ်ဘၣ်. အဃိန့ၣ် တနံၤညါအံၤပမူလၢသးသမူအဃိမ့ၢ် ပမူလၢပအိၣ်မူအဃိလဲၣ်. အံၤဃီတၢ်တခါအံၤန့ၣ် တဘျီဘျီပမၤနၢ်ဆံတုၤလၢမူခိၣ်, အနီၢ်နီၢ်က့ၤဆိကမိၣ်လီၤတသး နမူလၢနဃိတမ့ၢ်ဘၣ် နမူလၢတၢ်မနုၤအဃိလဲၣ်. ကစၢ်ယွၤတအဲၣ်နၤဘၣ် အဲၣ်တၢ်မနုၤလဲၣ်, သးသမူလၢအိၣ်ဝဲဒၣ်လၢနပူၤ, အအံၤတဘၣ်မၤနၢ်ဆံလၢတဂ့ၤ, တဘၣ်ဆိကမိၣ်လၢယဒိၣ်တၢ်ဂ့ၢ်အဃိတဂ့ၤ. တနံၤညါအံၤနဒိၣ်တၢ်ဂ့ၢ်အဃိ ကစၢ်ယွၤအဲၣ်နၤလံာ်စီဆှံပူၤ ယဃုတုၤခဲအံၤဃုတဘၣ်. ကစၢ်ယွၤအဲၣ်ဒၣ်တၢ်မနုၤလဲၣ်, သးသမူ လၢအိၣ်ဝဲဒၣ်လၢနပူၤန့ၣ်လီၤ. အဃိန့ၣ်တနံၤညါအံၤ သးသမူ မ့ၢ်ကစၢ်ယွၤအတၢ်အဃိန့ၣ် ကစၢ်ယွၤအဲၣ်ဝဲဒၣ်အဃိန့ၣ် ကတုၤလၢတၢ်ဟးဂီၤန့ၣ် ကစၢ်ယွၤဘၣ်ကၢ်. အဃိန့ၣ်ကစၢ်ယွၤ အဝဲဒၣ်ဟဲလီၤ ဒီးအုၣ်က့ၤခီၣ်က့ၤဝဲဒၣ် တနံၤညါအံၤတၢ်မနုၤလဲၣ်, သးသမူလၢအမ့ၢ်ဒၣ်နၤယၤ လၢပမူဒံးအဖၢမုၢ်လီၤ. တုၤကစၢ်ယွၤဟံးက့ၤသးသမူအံၤန့ၣ် လဲၤကတိၤတၢ်ပှၤတဂၤန့ၣ်န့ၢ်ဒံးဧါ. စီၤတနံၤအံၤပဝဲသ့ၣ်တဖၣ် ပမၤန့ၢ်ဝဲဒၣ်မတၤအတၢ်ဒီးပမူလဲၣ်. မုၢ်တနံၤလၢကစၢ်ယွၤထံၣ်က့ၤဒၣ်သးသမူအံၤ အဲၣ်လီၤလးဒ်အဲၣ်လီၤလးလီၤနာ်က့ မၤမနုၤသ့ဒ်လဲၣ်. တသ့ဘၣ်. သရၣ်မုၣ်တဝါတဲမီၢ်မါကၢၢ်န့ၣ် တဲဝဲဒၣ်ဒ်လဲၣ်. တဲဝဲဒၣ်တၢ်တဂၤ တၢ်လၢပှၤကညီန့ၣ် တုၤအသးသမူတအိၣ်လၢၤဘၣ်ဘျီဘၣ်မလဲၣ်. တဲဝဲဒၣ် အံၤအံၤ အဝၤန့ၣ်ဘၣ်ဒိလၢကဆီဘျီန့ၣ် သံဘျီဒီး တထံၣ်ဒၣ်အဝၤဖးယံၤဒၣ်လဲၤမၤလၢကဆီကျါလီၤ. သးတဲအီၤဒီး ဟ့ၣ် ဖိဒိၣ်မုၣ်ဒီး ဘၣ်မၤခူၣ်လီၤစိ အါ ယတထံၣ်ဘၣ် ယဝၤပာ်အီၤတသီခံသီ, ပာ်တသီခံသီ ယတထံၣ်ဘၣ် တၢ်နဟဲက့ၤဘိၣ်ဘံဃာ်လၢယၤန့ၣ်, နဟဲက့ၤဘိၣ်ဘံဃာ်လၢယၤတနၤတဂၤဘၣ်မလဲၣ်. အတငဲၢ်ကံတဂီၢ်ဟဲကတဲာ်ကိၢ်ပှဲၤ အဘျီပှၤဟဲဆိးသီတဘူၣ်ဘၣ် အိၣ်လၢတၢ်ကျဲခီဒဲး, တၢ်လၢပှၤကညီအနၢ်န့ၣ် နအီၣ်သ့သးနၤအံၤကူန့ၣ်, နအိၣ်ယံာ်န့ၢ်ယါန့ၣ် အနၢ်တခါန့ၣ်လီၤ. ပှၤဒိးနၤတၢ်ဘဲထဲလဲၣ်ထဲလဲၣ် တုၤပှၤကညီတၢ်နၢလီၤဘျီဘၣ်မလဲၣ်. ယသ့ၣ်နီၣ်လၢအဆါခါ ပှၤတဂီၢ်မီမံစဲးဂၤ အမံအစဲးအါတနွံ, ဆှၢတၢ်ဘါဝံၤဘျီ ပှၤအိးထီၣ်တခါ ယသဲသးလီၤတဲာ်ဖူ ခးထွဲဂၤဖးယံၤကံညါ, အနီၢ်အံၤပက့ၤစၢ်နၤနာ်က့ တနံၤနကခးလီၤမီၤဒံးလီၤ. အဃိန့ၣ် တနံၤညါအံၤန့ၣ် တုၤသးသမူကဟးထီၣ်လီၤဘၣ်မလဲၣ်, ပှၤကညီန့ၣ်ဘၣ်မလဲၣ်, အိၣ် နအိၣ်နာ်က့ က့ၤစ့စၢ်လဲၣ် တဘျီဘျီန့ၣ် တၢ်လၢပှၤကညီန့ၣ် အဲၣ်တၢ်တခါတယၤလိၤ တၢ်လၢအိၣ်လၢအပူၤန့ၣ် တဘျီဘျီန့ၣ်နီၤ ယကွၢ်တမ့ၢ်ထဲယၤဘၣ်နီၤ ပှၤဂၤလၢကပာ် ဘၣ်သ့ၣ်သ့ၣ်လၢတပာ် တဘျီဘျီန့ၣ် ဘါယွၤထဲးနါဒ့ဆူၣ် ကွၢ်ပသ့ဖးယံၤ တၢ်ကစူၢ်ကွံာ်ဝဲန့ၣ် ကွၢ်ဝဲဖးယံၤဒံး လီၤကီဝဲ လီၤကီဝဲ အဆူၣ်ဖိလၢကထံၣ်ကွံာ်ဝဲန့ၣ် တနီၤနီၤန့ၣ် ခဲဝဲဒၣ်နၤအံၤသု ခဲခဲခဲဝံၤဒီး နၤအံၤသုန့ၣ်မ့ၢ်နအီၣ်မးတသ့န့ၣ် ဘၣ်ကွၢ်ဒီးအံၤဖးဒိၣ်ကံညါ တၢ်နးဖးဒိၣ် တၢ်နးဖးဒိၣ် တၢ်အိၣ်လၢအပူၤသးကစူၢ်ကွံာ်ဝဲ နၤအံၤဖိတဘီ အအံၤပာ်နး တၢ်ယက့ၤစံးစၢ် မွဲကလီၤ ယက့ၤဆိကမိၣ်လီၤ တၢ်ယနံၤတဂၤလီၤ ယတတဲသုဘၣ် ယတဲလီၤယသးလီၤ မ့ၢ်မံတဲစးဒီးသုယတဲတဘၣ်. အဃိန့ၣ် တနံၤန့ၣ် ကစၢ်ယွၤန့ၣ်သးလီဝဲဒၣ်မလဲၣ် သးလီဝဲဒၣ်တၢ်ဂၢၢ်တၢ်ကျၢၤ လၢတၢ်လီၤထူလီၤယိာ်အဂီၢ်လၢအမ့ၢ်ဝဲဒၣ်တၢ်မလဲၣ် သးလီနၤတမ့ၢ်ဘၣ် မ့မ့ၢ်နၤတၢ်နၢအုၣ်နၢပူၤအဃိသတးန့ၣ် မူခိၣ်ဘီမုၢ်န့ၣ် နက့ၤဒ်သ့ဧါ က့ၤသ့လီၤတၢ်မလဲၣ် သးသမူလီၤ. အဃိန့ၣ် တနံၤညါအံၤ ကတီၤ နသးသမူလၢကစၢ်ယွၤပာ်လုၢ်ပာ်ပှ့ၤအီၤ နဲနတစဲးဝံၤစါသးသမူဘၣ်, နးလၢနစ့ဝင်စားခ့န့ၣ်ဒီးဘျဲၣ် အိၣ်ထဲကဟးဂီၤကိးခါန့ၣ်လီၤ. ကဟးဂီၤလီၤပှီၢ်ခဲလၢာ်ခဲဆ့အဃိန့ၣ်, တနံၤညါအံၤပာ်သူၣ်ပာ်သး, နတၢ်မ့ၢ်တၢ်လၢကစၢ်ယွၤပာ်လုၢ်ပာ်ပှ့ၤအီၤတက့ၢ်. တဘၣ်ဟးပာ်လုၢ်ပာ်ပှ့ၤတၢ်လၢကဟးဂီၤသ့ၣ်တဖၣ်တဂ့ၤ. အဃိန့ၣ် တနံၤညါအံၤဖဲပမူဒံးအဆၢကတီၢ်လီၤ. အဃိန့ၣ် လံာ်ယၤကိာ်အဆၢဒိၣ် 4 န့ၣ် သိၣ်လိပှၤဒ်လဲၣ်. လံာ်ယၤကိာ်အဆၢဒိၣ် 4 ဖဲကွၢ်ဖဲနီၤ, ပကထံၣ်ဘၣ်ဝဲဒၣ်လံာ်စီဆှံသိၣ်လိပဝဲသ့ၣ်တဖၣ်ဖဲ ယၤကိာ်အဆၢဒိၣ် 4, ဆၢဖိ 14 တဲဒၣ်ဒ်လဲၣ်. တၢ်ကမၤအသးခဲဂီၤတနံၤန့ၣ် မ့ၢ်မနုၤအဃိပတသ့ၣ်ညါလဲၣ်. နကမူဧါ, နကသံဧါ, အန့ၣ်န့ၣ်မ့ၢ်ဒၣ်န့ၣ် တၢ်ဂၤန့ၣ်နသ့ၣ်ညါသ့ခဲလၢာ်လီၤ. ခဲမုၢ်ဆ့ၣ်ဒ်ကအိၣ်သ့ ဘၣ်ဆၣ်ခဲမုၢ်ဆ့ၣ်နတအိၣ်သ့ကွၢ်. အဃိတနံၤညါန့ၣ် တၢ်လၢပတဲတဂၢၢ်တကျၢၤခဲန့ၣ် ဟီၣ်ခိၣ်တ တၢ်ပှ့ၤတဂၢၢ်တကျၢၤမ့ၢ်သးသမူတဂၢၢ်တကျၢၤလဲၣ်. ကွၢ် မ့ၢ်စံးဒ်န့ၣ်ဒ်တနံၤညါဒ်ယဆိကမိၣ် ပကမၤန့ၢ်မ့ၢ်တၢ်တမံၤမံၤဧါ, ပကမၤန့ၢ်အီၤတၢ်တမံၤမံၤဧါ. ဆိတဲတၢ်မနုၤလဲၣ်, တၢ်ကမၤအသးခဲတနံၤသုတသ့ၣ်ညါဘၣ်. အဂ့ၢ်ဒ်အံၤ, သုသးသမူန့ၣ် မ့ၢ်မနုၤတမံၤလဲၣ်. မ့ၢ်တၢ်ဘှ့ၣ်လၢအအိၣ်ဖျါတစိၢ်ဖိ လၢအလီၢ်ခံန့ၣ် ဒံကွံာ်ဝဲလီၤ. လၢတၢ်န့ၣ်အလီၢ်ကဲ ပကြၢးပာ်သူၣ်ပာ်သးလီၤ. ခဲမုၢ်ဆ့ၣ်ပမ့ၢ်မူဘၣ်ဒ်န့ၣ် တဘၣ်ဆိကမိၣ်လၢပကလဲၤအီၣ်မိၢ်အံၤခါလၢမတၤစဲးလၢၤတဂ့ၤ. တဘၣ်ဆိကမိၣ်လၢပကမၤတၢ်အံၤဒ်န့ၣ်လၢၤတဂ့ၤ. ဆိကမိၣ်လၢတၢ်မနုၤလဲၣ်. ဒ်န့ၣ်သုဘၣ်ဆိကမိၣ်လဲၣ်. မ့ၢ်ဘၣ်ကစၢ်အသးဒီး, ကစၢ်ယွၤမ့ၢ်ဘၣ်အသးမးပကမူလီၤ. ပမ့ၢ်မူဒီး ပကမၤတၢ်ဒ်အံၤဒ်န့ၣ်လီၤ. မ့မ့ၢ်ခဲကနံၣ်အံၤ, သုစံးထီၣ်ပတြၢၤလီၤသုသး လၢသုပာ်သုသးကဖၢလၢအဃိလီၤ. ကယဲၢ်တၢ်စံးထီၣ်ပတြၢၤဒ်န့ၣ်အသိးန့ၣ် မ့ၢ်တၢ်အၢတၢ်သီခဲလၢာ်ဝံသး, ယတဆဲးတဲလၢတၢ်နီတမံၤလၢၤ. လံာ်စီဆှံတဲဒၣ်တၢ်မနုၤလဲၣ်. တၢ်အၢတၢ်သီခဲလၢာ်လီၤ. အဃိန့ၣ် တနံၤညါအံၤန့ၣ် ကစၢ်ယွၤပာ်လုၢ်ပာ်ပှ့ၤတၢ်မနုၤလဲၣ်. သးသမူ. အဃိတနံၤညါအံၤ ကစၢ်ယွၤပာ်လုၢ်ပာ်ပှ့ၤပှၤတမ့ၢ်ဘၣ်, ပာ်လုၢ်ပာ်ပှ့ၤတၢ်အိၣ်လၢပပူၤလၢအမ့ၢ်တၢ်မနုၤလဲၣ်. သးသမူန့ၣ်လီၤ. တနံၤညါအံၤဝဲပပာ်လုၢ်ပာ်ပှ့ၤတၢ်မနုၤလဲၣ်. တၢ်ဟီၣ်ခိၣ်ဒီးတၢ်လၢအဟးဂီၤသ့ၣ်တဖၣ်အဃိန့ၣ် လံာ်စီဆှံဒ်တဲဒၣ်ပှၤရှဲရှဲဖိလီၤ. ဃုဆိ ယွၤအဘီအမုၢ် မၤဂၢၢ်မၤကျၢၤက့ၤ သုတၢ်အိၣ်မူလၢကပိာ်သုခံ လၢအမ့ၢ်ဒၣ်တၢ်လီၤထူလီၤယိာ် လၢအမ့ၢ်ဒၣ်တၢ်အၢၣ်လီၤတူၢ်လိာ်ပကစၢ်ခရံာ်န့ၣ်တက့ၢ်. ဟီၣ်ခိၣ်ချၢ ပှၤဆှၢသုကျဲကသ့အဘိဘိဘၣ်ဆၣ် မူခိၣ်ဒုးကျဲအိၣ်ဒၣ် ကစၢ်ခရံာ်တဘိလီၤ. မၤလီၤတံၢ် နတၢ်ဂၢၢ်တၢ်ကျၢၤလၢသးသမူတၢ်လီၤထူလီၤယိာ်န့ၣ်တက့ၢ်. ဟီၣ်ခိၣ်ဒုးနသူၣ်လီၤနသး ဒ်လဲၣ်မးတဂၢၢ်တကျၢၤဘၣ်. အဃိန့ၣ် တနံၤညါအံၤ တဲဝဲဒၣ် တၢ်ကပာ်ဖှိၣ်တၢ်န့ၣ်တဖၣ် ခဲလၢာ်လၢသုဂီၢ်လီၤ. မၤသးဒ်န့ၣ်ဒီး ဘၣ်ယိၣ်တၢ်လၢခဲဂီၤအဂီၢ်တဂ့ၤ. ဆိဒီးခဲမုၢ်ဂီၤခဲဒံးဧါ, မ့ၢ်ဟဲန့ၣ်ဘၣ်မလဲၣ်, ဘၣ်ဘၣ်ယိၣ်လၢတၢ်မနုၤအဂီၢ်လဲၣ်မတဲ ယွၤအသးသမူတၢ်ဂၢၢ်တၢ်ကျၢၤအဂီၢ်လီၤ. အဂ့ၢ်ဒ်အံၤ, ခဲဂီၤန့ၣ် ကဘၣ်ယိၣ်တၢ်လၢအဂီၢ်ဒၣ်ဝဲလီၤ. မုၢ်တနံၤတၢ်အၢတၢ်နးန့ၣ် တဘၣ်မၤအါထီၣ်ဒီးနၤတဂၤတဂ့ၤ. နိးကွံာ်, နိးကွံာ်နတၢ်မၤအၢဒီးမုၢ်တနံၤတၢ်အၢတၢ်သီ, မ့ၢ်တခီတနံၤညါတၢ်မနုၤလဲၣ်, မၤဂၢၢ်မၤကျၢၤက့ၤ ကစၢ်ယွၤအတၢ်ပာ်လုၢ်ပာ်ပှ့ၤနၤခီဖျိလၢ အပၢနုာ်ဝဲဒၣ်တၢ်မနုၤလဲၣ်, သးသမူလၢအဝဲအဲၣ်ဝဲဒၣ်ဒိၣ်နီၢ်မးန့ၣ်တက့ၢ်န့ၣ် မ့ၢ်တဟါညါအံၤ ပဒုးသ့ၣ်နီၣ်ဝဲဒၣ်ကစၢ်အကလုၢ်ကထါ လၢပှၤကိးဂၤဒဲးန့ၣ်လီၤ. မ်ယွၤဒုးလၢထီၣ်ပှဲၤဒီးအကလုၢ်ကထါလၢတနံၤညါအံၤ သးသမူသ့ၣ်တဖၣ်အံၤ လၢပကမူလၢကစၢ်ယွၤအဂီၢ်ကိးဂၤဒဲးတက့ၢ်. တၢ်ဘျုးဒိၣ်မး.